Hello ကိးဂၤဒဲး, တနံၤညါအံၤန့ၣ် လါ November 27 သီ, 2021 မ့ၢ်ဝဲဒၣ် Saturday မုၢ်ဘူၣ်, ဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်ခဲအံၤန့ၣ် ယကပာ်ဖျါထီၣ်ဝဲဒၣ် ထံလီၢ်ကီၢ်ပူၤတၢ်ကစီၣ်အကလုာ်ကလုာ်နီၤ. ဒီးအဆိကတၢၢ်တခါန့ၣ်နီၤ, အဝဲန့ၣ် ဗိုလ်မှူးကြီး မ့ၢ်နီၤ, သုးခိၣ်စီၤအောင်ဆန်း လၢအက့ၤပာ်လီၤဝဲဒၣ်တၢ်စုကဝဲၤလၢပယီၤအစုပူၤတဘျီန့ၣ်နီၤ, ခဲအံၤန့ၣ်နီၤ အဝဲဘၣ်တၢ်ဒုးကဲထီၣ်ဝဲဒၣ်လၢ DKBA အ ဗျူဟာမှူး မ့ၢ်နီၤ, DKBA အဝဲန့ၣ် ဗျူဟာမှူး, အဃိသတးန့ၣ် ဗျူဟာမှူး န့ၣ် သုကိးလၢပှၤကညီကျိာ်ဒ်လဲၣ်နီၤ, ယၤတဂၤအံၤန့ၣ် ဘၣ်ဃးဝဲဒၣ်လၢ တၢ်ကိးတၢ်လဲလၢပှၤကညီကျိာ် ဘၣ်ဃးလၢ သုးခိၣ်သုးနၢ်သုးဂ့ၢ်ဝီတၢ်ခါန့ၣ် ယကိးတဘၣ်ဘၣ်နီၤ, ဒီးတံဆၢန့ၢ်ယၤတဘျီနီၤ, တံတဂၤန့ၣ်ဒီးအဝဲန့ၣ် ယက့ၤဃုက့ၤတဘၣ်ဘၣ်နီၤ, အဃိသတးန့ၣ် ဆၢန့ၢ်ကဒီးယၤသီတဘျီ ဘၣ်ဃးဝဲဒၣ်လၢတၢ်ကိးတၢ်လဲဒ်အံၤနီၤ, ဒီးအဝဲန့ၣ်တၢ်ကစီၣ်ဝဲအံၤန့ၣ်နီၤ တဲဒၣ်နီၤ, အဝဲန့ၣ် DKBA ခွဲထွက် မ့ၢ်နီၤ, DKBA လၢအဟးထီၣ်ဝဲဒၣ်လၢ DKBA နီၤ, လၢအမ့ၢ်ဒၣ် ဗုဒ္ဓဘာသာ ကရင်အမျိုးသားတပ်မတော် နီၤ, အခိၣ် ဗိုလ်မှူးကြီး ဇော်ဆန်းအောင် န့ၣ်နီၤ, အဝဲတဝဲန့ၣ်နီၤ DKBA လၢအကဲဝဲဒၣ် democracy နီၤ, အကျိုးပြု ကရင်တပ်မတော် ဒၣ်ဝဲနီၤ, ဘၣ်တၢ်ဒုးကဲထီၣ်ဝဲဒၣ်အဝဲလၢနီၤ ဗျူဟာမှူး ဒၣ်ဝဲနီၤ, တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, ဒီးအဝဲန့ၣ်လၢ မြဝတီ နီၤ, ဆုံဆည်းမြိုင် တၢ်လီၢ်ဖဲန့ၣ်ဒၣ်ဝဲ November 24 သီ 25 သီဖဲန့ၣ်န့ၣ်နီၤ, DKBA ဒၣ်ဝဲမၤဝဲဒၣ်တၢ်အိၣ်ဖှိၣ်နီၤ, မ့ၢ်ဝံၤန့ၣ်နီၤ တီထီၣ်ဝဲဒၣ် သုးခိၣ်စီၤအောင်ဆန်းနီၤ, လၢကကဲထီၣ်ဝဲဒၣ်အဝဲသ့ၣ် ဗျူဟာမှူး မ့ၢ်နီၤ, ဒီးအဝဲန့ၣ် စီၤအောင်ဆန်း ဒၣ်ဝဲန့ၣ်နီၤ, လၢ 2015 ပူၤနီၤ, အဝဲန့ၣ် 2015 ပူၤနီၤ, တကွဲးလီၤဝဲဒၣ်နံၣ်ဖဲဖဲအံၤဘၣ်နီၤ, စီၤအောင်ဆန်း ဒၣ်ဝဲန့ၣ်နီၤ, တဲဝဲဒၣ်လၢနီၤ အဝဲက့ၤပာ်လီၤဝဲဒၣ်တၢ်စုကဝဲၤလၢ ပယီၤအစုပူၤဒၣ်ဝဲ, ပယီၤအစုပူၤဒၣ်ဝဲနီၤ, လၢ 2020 လါမးရှးအပူၤနီၤ, 2020 နီၤ, တမ့ၢ် 2015 ဘၣ်နီၤ, ဃုဝဲဒၣ်ဒီးအပှၤ 13 ဂၤနီၤ, ဒီးတၢ်စုကဝဲၤန့ၣ် အခိၣ် 20 ထဲန့ၣ်ညါနီၤ, ဖဲန့ၣ်အဆၢကတီၢ်န့ၣ်နီၤ, ပယီၤသုးဒၣ်ဝဲနီၤ မၤစ့ၢ်ကီးဝဲဒၣ်ဒ်သိး မူလၢအဝဲဟဲက့ၤနုာ်လီၤနီၤ, အလင်းဝင် မ့ၢ်နီၤ, က့ၤပာ်လီၤတၢ်စုတၢ်ကဝဲၤဒၣ်ဝဲနီၤ, မၤဝဲဒၣ်လၢ DKBA အလီၢ်ခၢၣ်သးနီၤ, လၢအဝဲဒၣ်လၢကညီကီၢ်စဲၣ် မြဝတီ နီၤ, မြဝတီ ကီၢ်ရ့ၣ်လၢ ဆုံဆည်းမြိုင် ဖဲန့ၣ်နီၤ, မၤဝဲဒၣ် ဥပဒေဘောင်အတွင်း ဝင်ရောက်ခြင်း နီၤ, စံးတၢ်န့ၣ် ပှၤလၢအဟဲက့ၤနုာ်လီၤဝဲဒၣ်လၢ ထံရူၢ်ကီၢ်သဲးတၢ်ဘျၢဖီလာ်နီၤ, ဒီးအဟဲက့ၤပာ်လီၤတၢ်စုကဝဲၤဝံၤတနံၣ်ဝံၤလီၢ်ခံန့ၣ်နီၤ, အဝဲ DKBA ဒၣ်ဝဲ ဟ့ၣ်ဝဲဒၣ်အီၤလီၢ်လၤလၢကကဲထီၣ်ဝဲဒၣ် ဗျူဟာမှူး နီၤ, ဒီးတဲဝဲဒၣ်မ့ၢ်နီၤ, စီၤဆန်းအောင် ဒၣ်ဝဲဒီးအဝဲအပျဲၢ်သ့ၣ်တဖၣ်ဒၣ်ဝဲန့ၣ်နီၤ, တဘျီခါအဝဲလဲၤအိၣ်စ့ၢ်ကီးဝဲဒၣ်လၢ ယိၤဒိၣ်ကီၢ်စဲၣ်ထးခီတပၤန့ၣ်တဘျီနီၤ, အဃိသတးန့ၣ် မ့ၢ်ပှၤတဂၤအံၤန့ၣ် ပှၤသ့ၣ်ညါအဂ့ၢ်အကျိၤကအိၣ်အါနီၤ, ယဲဒ်တသ့ၣ်ညါဝဲဒၣ်အဂ့ၢ်အကျိၤအါကဲဆိဘၣ်နီၤ, ဘၣ်ဆၣ်ဒီးအဝဲတဘျီန့ၣ်နီၤ က့ၤပာ်လီၤဝဲဒၣ်တၢ်စုတၢ်ကဝဲၤနီၤ, ဒီးတဲဝဲဒၣ်ဖဲလၢနီၤ ပယီၤသုးမီၤစိရိၤဒၣ်ဝဲနီၤ ဆဲးလီၤဝဲဒၣ် NCA အဆၢကတီၢ်န့ၣ်နီၤ, စီၤဆန်းအောင် ဒီးအဖှဲးဒၣ်ဝဲန့ၣ်နီၤ ခးလိာ်သးလၢ BGF သ့ၣ်တဖၣ်တဘျုးဘျီညါနီၤ, လၢခးလိာ်သးနီၤ လၢ 2015 ဖဲန့ၣ်နီၤ ခးလိာ်သးတဘျုးဘျီညါနီၤ, ဖဲန့ၣ်န့ၣ်နီၤ DKBA ဒၣ်ဝဲထုးထီၣ်ကွံာ်ဝဲဒၣ်အီၤနီၤ, ထုးထီၣ်ကွံာ်ဝဲဒၣ်အီၤနီၤ, အဃိသတးန့ၣ် တၢ်န့ၣ်အပာ်လီၤဝဲဒၣ်တၢ်နံၣ်သီသ့ၣ်တဖၣ်အံၤလဲၤခိၣ်ခံခိၣ်လၢ်နီၤ, အဃိန့ၣ် စီၤဆန်းအောင် ဒၣ်ဝဲ ဒီးအပျဲၢ်သ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်န့ၣ်နီၤ ဖဲလၢပှၤဆဲးလီၤဝဲဒၣ် NCA အဆၢကတီၢ်န့ၣ် အဝဲသ့ၣ်ခးဝဲဒၣ် BGF သ့ၣ်တဖၣ်နီၤ, တၢ်ဒုးကဲထီၣ်ဝဲဒၣ်တဘျုးဘျီလၢ 2016 17 ဖဲန့ၣ်နီၤ, အဝဲလဲၤအိၣ်စ့ၢ်ကီးဝဲဒၣ်လၢယိၤဒိၣ်ကီၢ်စဲၣ်ကိးကၢ်တၢ်လီၢ်ဖဲန့ၣ်ဒံးနီၤ, ဒီးလၢ 2017 လၢာ်န့ၣ် အဝဲဟဲက့ၤတုၤဝဲဒၣ်လၢနီၤ မဲာ်သဝီဒၣ်ဝဲနီၤ, ဒီးတၢ်ဒုးကဲထီၣ်စ့ၢ်ကီးဝဲဒၣ်ဒီး BGF ဖဲန့ၣ်န့ၣ်နီၤ, ပှၤကမျၢၢ်အဂၤ 5000 ညါန့ၣ်နီၤ ဟးဃ့ၢ်ဘၣ်ဃ့ၢ်အိၣ်ကဒုဝဲဒၣ်နီၤ, ဒီးလၢ 2020 နီၤ ထီၣ်နီၤ 2020 လါမ့ၤဖဲန့ၣ်န့ၣ် အဝဲက့ၤပာ်လီၤဝဲဒၣ်တၢ်စုကဝဲၤနီၤ, ဒီးအပှၤ 13 ဂၤနီၤ က့ၤနုာ်လီၤဝဲဒၣ်လၢပယီၤပူၤနီၤ အလင်းဝင် ဝဲဒၣ်နီၤ, ဒီးလၢ 2021 န့ၣ်နီၤ လါမ့ၤပူၤန့ၣ်နီၤ စီၤဆန်းအောင် ဒီးအပျဲၢ်တဖၣ်န့ၣ် ဟဲက့ၤဒီး တၢ်ကစီၣ်ရၤလီၤသးလၢအဝဲဟဲက့ၤမၤသကိးက့ၤဒၣ်ဒီး KNU ဘၣ်ဆၣ်ဒီးတဲဒၣ် တၢ်ကစီၣ်တခါန့ၣ်နီၤ မ့ၢ်ဝဲဒၣ် တၢ်ကစီၣ်လၢ ပ ပကတဲတၢ်လဲၣ် အတမ့ၢ်တတီဘၣ်လီၤမ့ၢ်နီၤ, တၢ်ကစီၣ်လၢအတမ့ၢ်တတီဘၣ်လီၤနီၤ. အဃိသတးန့ၣ် တၢ်အိၣ်ဖှိၣ်တဘျီညါအံၤန့ၣ်နီၤ DKBA တၢ်လီၢ်လီၤဟိလၢအမ့ၢ်ဝဲဒၣ်နီၤ သုးခိၣ်ကျၢၢ်အလီၢ်နီၤ, ဖဲန့ၣ်န့ၣ် ပှၤလၢအကဲတ့ၢ်ဝဲဒၣ်နီၤ သုးရ့ၣ်ခိၣ်နီၤ လၢအမ့ၢ်ဝဲဒၣ် ဗိုလ်မှူးချုပ်နီၤ သုးခိၣ်ကျၢၢ်စီၤတၢ်ခုဒီးဝဲနီၤ ဘၣ်တၢ်ဃုထၢထီၣ်ဝဲဒၣ်အီၤနီၤ လၢကထီၣ်ဝဲဒၣ်လၢ သုးခိၣ်ကျၢၢ်အလီၢ်မ့ၢ်နီၤ, အဝဲန့ၣ်မ့ၢ်ဝဲဒၣ်စီၤတၢ်ခုနီၤ, ဒီး ဗျူဟာမှူး န့ၣ် ကဲဝဲဒၣ်လၢစီၤဆါအီၤနီၤ. အဃိသတးန့ၣ် သုကသ့ၣ်ညါလီၤအဝဲအံၤန့ၣ်နီၤ, သုကသ့ၣ်ညါလီၤအဝဲအံၤန့ၣ် တဲတၢ်ဒီးယၤတဘျီ အဃိသတးန့ၣ် မ့ၢ် DKBA ဒူၣ်န့ၣ် အဝဲသ့ၣ်အတၢ်ဆၢတဲာ်အိၣ်ဒ်လဲၣ် ယဘၣ်သးသ့ၣ်ညါနီၤ, ဘၣ်သးသ့ၣ်ညါ မ့ၢ်အဝဲသ့ၣ်ခဲအံၤန့ၣ် အထီဒါဝဲဒၣ်ပယီၤသုးဧါနီၤ, မ့ၢ်အဝဲသ့ၣ်မၤမတၤဒ်လဲၣ်ခဲအံၤန့ၣ် ခဲအံၤန့ၣ် အဝဲသ့ၣ်ထီဒါပယီၤသုးဧါ, ထီဒါ BGF ဧါ, မ့တမ့ၢ်အိၣ်ဒီးပယီၤသုးတပူၤဃီဧါနီၤ, တသ့ၣ်ညါ, ဗျူဟာမှူး န့ၣ်ကဲဒၣ်ဒုးယၤခိၣ် တၢ်ဘျုးနီၤ, တၢ်ဘျုးအဝဲန့ၣ် တံကွဲးဝါ ဗျူဟာမှူး န့ၣ်ကဲဒၣ်ဒုးယၤခိၣ် အဃိသတးန့ၣ် စီၤဆါအီၤဒီးဝဲကဲထီၣ်ဝဲဒၣ် DKBA ဒုးယၤခိၣ်မ့ၢ်နီၤ. ဗိုလ်ဆန်းအောင် is scared of မင်းအောင်လှိုင်. Okay အဝဲန့ၣ်တခါ, ဒီးဆူညါတခါန့ၣ်နီၤ တၢ်ဒုးကဲထီၣ်ဝဲဒၣ်လၢမိၢ်ညါဖဲန့ၣ်န့ၣ် ပယီၤသုးန့ၣ်နီၤ သူဝဲဒၣ်ကဘီယူၤသ့ၣ်တဖၣ်နီၤ, တဲဒၣ်ကဘီယူၤခံဘ့ၣ်ဒၣ်ဝဲန့ၣ်နီၤ လဲၤခးလီၤဝဲဒၣ်တၢ်နီၤ လၢတၢ်လီၢ်ဖဲန့ၣ်အဃိန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်သုတၢ်ကစီၣ်ဝဲအံၤနီၤ. ဒီးမိၢ်ညါန့ၣ် အိၣ်ဝဲဒၣ်လၢကဆံးကီၢ်စဲၣ်ဒၣ်ဝဲနီၤ, အ့ဒီးကၠံကၣ်တၢ်လီၢ် မဟါက 25 သီအနံၤဒၣ်ဝဲန့ၣ်နီၤ ပယီၤသုးဒၣ်ဝဲန့ၣ်နီၤ လဲၤကွံာ်လီၤဝဲဒၣ်မ့ၣ်ပိၢ်လၢကဘီယူၤန့ၣ်ခံဘျီညါအဝဲန့ၣ်နီၤ ကဆံးတၢ်ထူၣ်ဖျဲးသုးမုၢ်ဒိၣ် KIA ပှၤဘၣ်မူဘၣ်ဒါ သုးခိၣ်နီၢ်ဘူၣ်နီၤ, သုးခိၣ်ကျၢၢ်နီၢ်ဘူၣ်ဒၣ်ဝဲတဲပျးဝဲဒၣ်နီၤ, ဒီး KIA သုးရ့ၣ် 26 ဒၣ်ဝဲန့ၣ်နီၤ လၢဂီၤခီ 1 နၣ်ရံၣ်ဒီး 2 နၣ်ရံၣ်ဘၢၣ်စၢၤန့ၣ်နီၤ ပယီၤသုးဒၣ်ဝဲလဲၤခးလီၤဝဲဒၣ်အဝဲသ့ၣ်နီၤ, ဘၣ်ဆၣ်ဒီးတဲဒၣ်တဘၣ်ဝဲဒၣ်နီတဘျီဘၣ်နီၤ, လဲၤခးလီၤခံဘျီနာ်က့တဘၣ်ဝဲသ့ၣ်ဘၣ်, ပယီၤသုးန့ၣ်နီၤ သူဝဲဒၣ်ကဘီယူၤလၢအပှ့ၤဝဲဒၣ်လၢနီၤ Russia ကီၢ်လၢအမ့ၢ်ဝဲဒၣ် Su-30 ဒၣ်ဝဲနီၤ, ဒီးလဲၤခးလီၤဝဲဒၣ်နီၤ, နာ်က့ မ့ၢ်ပယီၤသုးသ့ၣ်တဖၣ်အံၤန့ၣ် ပှၤ train အီၤ အဝဲန့ၣ် အမဲာ်ချံတကျ့ၤအီၤ လဲၤခးလီၤခံဘျီနာ်က့ တဘၣ်ဝဲဒၣ်နီတဘျီဘၣ်နီၤ, အဃိသတးန့ၣ် ပှၤလၢအမၤတၢ်မ့ၢ်တၢ်တီန့ၣ် တၢ်ဂ့ၢ်ကွၢ်အီၤလီၤနီၤ. လၢလါ November 22 သီန့ၣ်နီၤ ရွှေကူဂ့ၤအဖီခိၣ်နီၤ တၢ်ကတိၤသဝီဖဲန့ၣ်လၢ အ့ရဝတံၤထံကျိနီၤ ပျ့ၤလိာ်ကျိအကပၤနီၤ, ပျ့ၤလိာ်ကျိန့ၣ်ဟဲလီၤဖးထီနီၤ လၢကဆံးကီၢ်စဲၣ်ဒီးတုၤလၢဝဲန့ၣ် ပှၤကညီကီၢ်စဲၣ်မ့ၢ်နီၤ, ဖဲန့ၣ်ပယီၤသုးဟဲထီၣ်ဝဲဒၣ်နီၤ, ဟဲထီၣ်ဝဲဒၣ်လၢခီၣ်မ့ၢ်နီၤ, ဟဲထီၣ်ဝဲဒၣ် တဘျုးဂၤညါနီၤ, ဖဲန့ၣ်န့ၣ်နီၤ KIA ဒၣ်ဝဲခိးခးဝဲဒၣ်လၢကျဲလၢတၢ်န့ၣ်အဃိန့ၣ်နီၤ အဝဲသ့ၣ်က့ၤခးဆၢကဒါက့ၤဝဲဒၣ်လၢ အဝဲန့ၣ်ကဘီယူၤနီၤ, ဒီးပယီၤသုးသ့ၣ်တဖၣ်န့ၣ်နီၤ လၢကဆံးကီၢ်စဲၣ်ဒၣ်ဝဲန့ၣ်နီၤ အဝဲသ့ၣ်သံဝဲဒၣ်အါမးနီၤ, ကဆံးသ့ၣ်တဖၣ်နီၤ တၢ်ထူၣ်ဖျဲးသုးမုၢ်ဒိၣ်ဒၣ်ဝဲနီၤ ခးအဝဲသ့ၣ်န့ၣ်နီၤ လၢတၢ်လီၢ်လၢရွှေကူ ကသး ကီလင်း ဝန်းသို တၢ်လီၢ်ဖဲန့ၣ်န့ၣ် ပယီၤသုးဟူးဂဲၤဝဲအါထီၣ်စ့ၢ်ကီးဝဲဒၣ်နီၤ, ဒီးလၢအဝဲန့ၣ် ပယီၤသုးဟဲခးလီၤဝဲဒၣ်တၢ်နီၤ လၢမုၢ်ဃ့ၢ်လီၤ 12 နၣ်ရံၣ်ဝံၤလီၢ်ခံနီၤ ရွှေကူဂ့ၤအမဲာ်ညါ အမံၤလၢ် 10 ဖဲန့ၣ်နီၤ လၢကချင်သစ်ရွာသဝီခီၣ်ထံးဖဲန့ၣ် ပယီၤသုးအဂၤ 100 ဖဲန့ၣ်န့ၣ်နီၤ KIA ဒၣ်ဝဲနီၤ နုာ်လီၤခးဝဲသ့ၣ် တၢ်ဒုးကဲထီၣ်ဝဲဒၣ်နီၤ 1 နၣ်ရံၣ်ဃၣ်ဃၣ်နီၤ, ဖဲန့ၣ်န့ၣ်နီၤ ပယီၤသုးသ့ၣ်တဖၣ်ခးလီၤဝဲဒၣ်ကျိဖးဒိၣ်သ့ၣ်အါမးနီၤ, ဒီးတၢ်ဒုးတၢ်ယၤဝဲန့ၣ်န့ၣ်နီၤ တၢ်ဒုးတၢ်ယၤဝဲန့ၣ်န့ၣ် လၢ KIA တပၤန့ၣ်နီၤ အဝဲန့ၣ် ဘၣ်ဒိဘၣ်ထံးန့ၣ် အိၣ်ဆံးအါလဲၣ်အီၤဒ်န့ၣ် တၢ်တပာ်ဂၢၢ်ပာ်ကျၢၤဒံးဘၣ်မ့ၢ်နီၤ, လၢ KIA သုးရ့ၣ် 26 နီၤ, လၢလါ October 9 သီဖဲန့ၣ်စ့ၢ်ကီး ပယီၤသုးဟဲကွံာ်လီၤစ့ၢ်ကီး အဝဲသ့ၣ်မ့ၣ်ပိၢ်လၢကဘီယူၤနီၤ, အဝဲန့ၣ်အီၤဒ်န့ၣ် ပှၤဘၣ်ဒိဘၣ်ထံးအမ့ၢ်တၢ်ဂ့ၢ်တၢ်ကျိၤအီၤဒ်န့ၣ် ပှၤတသ့ၣ်ညါဝဲဒၣ်လီၤတံၢ်လီၤဆဲးဒံးဘၣ်နီၤ, အဃိန့ၣ်နီၤ လၢအဝဲန့ၣ် လၢကဆံးကီၢ်စဲၣ်ဒၣ်ဝဲဖဲန့ၣ်န့ၣ်နီၤ တၢ်ဒုးတၢ်ယၤဒၣ်ဝဲန့ၣ်နီၤ ဆူၣ်ဝဲဒၣ်ဒိၣ်မးနီၤ, ဒီးဆူညါတခါန့ၣ်နီၤ အဲၣ်ဒိးပာ်ဖျါထီၣ်ဝဲဒၣ်လၢနီၤ ပှၤကညီကီၢ်စဲၣ်ဖဲန့ၣ်န့ၣ်နီၤ ကျီၢ်ဒၣ်ဝဲတၢ်ဆါလီၢ်နီၤ, ကျီၢ်နီၤ, အဃိသတးန့ၣ် ကျီၢ်န့ၣ်နီၤ ပကိးဝဲဒၣ်လၢကျီၢ်နီၤ, ပဝဲသုးက့ခံပကိးလၢပိၢ်နီၤ, ပိၢ်တၢ်ဆါလီၢ်နီၤ, အဃိသတးန့ၣ် ပိၢ်သ့ၣ်တဖၣ်တၢ်ဆါလီၢ်နီၤ, အဃိသတးန့ၣ် ဘၣ်အၢဒိၣ်မးနီၤ. ဘၣ်အၢဒိၣ်မးနီၤ. အဝဲန့ၣ် ကျီၢ်သးဆါလီၤနီၤ, ယအဲၣ်ဒိးတဲပျးဝဲဒၣ်တစဲးနီၤ. အဃိန့ၣ် ကပျးန့ၢ်သုလၢကွၢ်ဘၣ်ကိညၣ်စဲးနီၤ, သွံၣ်ကၠီၤမုၢ်ခါခါကွၢ်တဘူၣ်နီတစဲးနီၤ. ဒီးတၢ်ဆါလီၤဝဲဒၣ်လၢကျီၢ်သ့ၣ်တဖၣ်နီၤ, ဒီးကျီၢ်သ့ၣ်တဖၣ်သံအိၣ်ဝဲဒၣ်ဒီဒူၣ်ဒီထၢနီၤ. ပှၤလၢအဘုၣ်ဝဲဒၣ်ကျီၢ်သ့ၣ်တဖၣ်တဲဝဲဒၣ် စးထီၣ်ဝဲဒၣ်လၢလါ September လံၤလံၤနီၤ. ဒီးတၢ်လီၢ်တၢ်ကျဲလၢ အဝဲန့ၣ် ကသံၣ်သရၣ်ယါဘျါဒၣ်ဆၣ်ဖိကီၢ်ဖိတအိၣ်အလီၢ်န့ၣ်နီၤ, ကျီၢ်သံအိၣ်ဝဲဒၣ်အါထီၣ်နီၤ. ဒီးပှၤတဂၤလၢအကျီၢ်ဝဲဒၣ်သၢဒုန့ၣ် တဲပျးဝဲဒၣ်လၢအကျီၢ်ဒီးဝဲသံဝဲဒၣ်တဒုနီၤ. ဒီးအဝဲခံဒုနာ်က့တဲဝဲဒၣ်လၢ တၢ်ဆါအီၣ်ဝဲဒၣ်အီၤနီၤ ကျီၢ်တဖၣ်န့ၣ် လီၤဂာ်ဝဲဒၣ် ဒ်သိးအဘ့ၣ်လိၤန့ၣ်မး အဒၢဖံထီၣ်ဝဲဒၣ်ဒီဒုနီၤ, တုၤလီၤလၢအခီၣ်နီၤ. ဒီးအခီၣ်သ့ၣ်တဖၣ်န့ၣ် ညိးဝဲဒၣ်ဒီး အဘ့ၣ်လၢအဒၢဖံထီၣ်ခါန့ၣ်နီၤ လီၤဂာ်ဒၣ်သးအအုၣ်ဘျီဒ်န့ၣ်နီၤ, အနၢဝဲဒၣ်ကၢမးနီၤ. အဃိသတးန့ၣ် လီၤသးကညီၤဒိၣ်မးနီၤ, ကျီၢ်သ့ၣ်တဖၣ်နာ်က့ကတူၢ်ဘၣ်ဝဲနီၤ. အဃိသတးန့ၣ် တဲဒၣ်လၢနီၤ ပှၤပှ့ၤကျီၢ်ဒ်န့ၣ် တအိၣ်စ့ၢ်ကီးဘၣ်အဃိန့ၣ် အဝဲသ့ၣ်ပဲာ်လီၤဆါဝဲဒၣ်နီၤ. မ့ၢ်နအီၣ်ကဘူၣ်ဂီၤက့ၤဧါနီၤ, တၢ်ဆါသ့ၣ်တဖၣ်အံၤန့ၣ် မ့ၢ်တၢ်ဆါဒ်လဲၣ်ဒ်လဲၣ် မ့ၢ်အဘၣ်ကူဘၣ်ဂာ်လၢ ပှဲၤတဲတၢ်လဲၣ် ပှၤကိပှၤကညီအူသ့ယဲၢ်နီၤ. ဒ်သိး တၢ်ဖံးတၢ်ညၣ်သ့ၣ်န့ၣ် နကူးဆၢကတီၢ်တၢ်ဃိးတၢ်ဃၢ်သ့ၣ်ဟးထီၣ်သ့လီၤမ့ၢ်ဧါနီၤ. တချုးနဖီဒံးဘၣ်န့ၣ် နဖံးနဖီၣ်ဆၢကတီၢ်န့ၣ် အဃိးဃၢ်ဟးဒီဒူၣ်လံနီၤ. ပမ့ၢ်တဲလၢအိၣ်ပဖီမံလီၤ ပအီၣ်တၢ်ဂ့ၢ်ကီဒိၣ်ဘၣ်နာ်က့ နဖီၣ်ဆၢကတီၢ်န့ၣ် အဃိးဃၢ်ကဟးထီၣ်ဒီဒူၣ်နီၤ. အဃိန့ၣ်တဲဒၣ်ကျီၢ်သံဝဲဒၣ်လၢနီၤ တၢ်ဂ့ၢ်ဝဲအံၤန့ၣ်နီၤ အိၣ်ဝဲဒၣ်ဒီဒူၣ်လၢကညီကီၢ်စဲၣ်မ့ၢ်နီၤ, လၢဖးအၣ်ဒိၣ်ယ့ တၢ်လီၢ်ဖဲန့ၣ်နီၤ. ပှၤလၢအဘုၣ်ဝဲဒၣ်ကျီၢ်တဂၤန့ၣ် တဲဝဲဒၣ်လၢနီၤ အဝဲန့ၣ် ခဲခဲအံၤန့ၣ် အဝဲအကျီၢ်စ့ၢ်ကီးသံဝဲဒၣ်ဒီဒူၣ်နီၤ, ဆါအီၣ်တသ့စ့ၢ်ကီးဘၣ် အဃိန့ၣ် အိၣ်ဝဲဒၣ်ပဲာ်လီၤဒ်အံၤလီၤနီၤ. ဒီးယကွၢ်ဝဲဒၣ်တၢ်ကစီၣ်အဂၤလၢကီၢ်ပယီၤပူၤန့ၣ်နီၤ, ဒ်သိးလၢစကဲသ့ၣ် လၢကီၢ်ပယီၤထးခီပၤနာ်က့ ကျီၢ်တၢ်ဆါလီၤက့နီၤ. အဃိန့ၣ် ဆိကမိၣ်လၢကီၢ်ပယီၤပူၤန့ၣ် ကျီၢ်တၢ်ဆါလီၤတဝဲတခါနီၤ, ဆိကမိၣ်ကန့ၣ်နီၤ. ဒီး တၢ်ကစီၣ်အဂၤန့ၣ်နီၤ, okay တၢ်ကစီၣ်အဂၤန့ၣ်နီၤ, KNU ဒၣ်ဝဲနီၤ မၤန့ၢ်က့ၤဝဲဒၣ်စခန်းတခါလၢအဝဲန့ၣ် ဖးပိာ်တၢ်လီၢ်ဒၣ်ဝဲနီၤ, အဝဲန့ၣ်အဲၣ်ဒိးပာ်ဖျါထီၣ်ဝဲဒၣ်တစဲးဖိနီၤ. ဒီးတနံၤညါအံၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢပှၤကညီကီၢ်စဲၣ်ဖးပိာ်နီၤ, အဝဲန့ၣ် ဖးပိာ်ကီၢ်ရ့ၣ်မထီၣ်သဝီအခီၣ်ထံးဖဲန့ၣ်န့ၣ်နီၤ, ပယီၤသုးအစခန်းအဆံတခါမ့ၢ်နီၤ, လါ November 27 သီဂီၤခီန့ၣ်နီၤ, KNU နီၤ, KNLA သုးက့ယဲၢ်ဒၣ်ဝဲန့ၣ်နီၤ, နုာ်လီၤမၤန့ၢ်ဝဲဒၣ်နီၤ, လၢစခန်းဝဲအံၤန့ၣ်နီၤ အကဲဝဲဒၣ် ကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢ ပယီၤသုးလၢအဝဲဒၣ်လၢဖးပိာ်ဘူစ့မထီတၢ်လီၢ်ဖဲန့ၣ်သ့ၣ်တဖၣ်မ့ၢ်နီၤ, လၢပယီၤသုးလၢအဟူးဂဲၤဝဲဒၣ်တၢ်လီၢ်ဖဲန့ၣ်သ့ၣ်တဖၣ်အဂီၢ်န့ၣ်နီၤ, စခန်းဝဲန့ၣ်အရ့ဒိၣ်မ့ၢ်နီၤ. အဃိသတးန့ၣ် KNLA ဒၣ်ဝဲနီၤ, အဝဲန့ၣ်မၤန့ၢ်ဝဲဒၣ်စခန်းဝဲအံၤန့ၣ်နီၤ, မ့ၢ်ဝဲဒၣ်တၢ်လၢအရ့ဒိၣ်တခါမ့ၢ်နီၤ. ဘၣ်မနုၤဃိလဲၣ် စခန်းဝဲန့ၣ်န့ၣ်နီၤ, ပကတဲတၢ်လၢပယီၤသုးဟဲပာ်လီၤဝဲဒၣ်တၢ်အီၣ်တၢ်အီဧါနီၤ, လၢက supply ဝဲဒၣ်ပယီၤသုးလၢအအိၣ်တၢ်လီၢ်လၢအဘူးအတံၢ်ဖဲန့ၣ်သ့ၣ်တဖၣ်, အဝဲန့ၣ်သုးခိၣ်စီၤကျၢၤဒိၣ်ဒၣ်ဝဲတဲပျးဝဲဒၣ်နီၤ. ဒီးအဝဲသ့ၣ်နုာ်လီၤခးဝဲအီၤဒီး ပယီၤသုးသ့ၣ်တဖၣ်က့ၤစိာ်လီၤက့ၤအလီၢ်ခံ, အဃိသတးန့ၣ် KNLA ဟံးန့ၢ်ဃာ်ဝဲဒၣ်တၢ်လီၢ်ဖဲန့ၣ်နီၤ. ဒီးလၢတၢ်ဒုးဝဲန့ၣ်န့ၣ်နီၤ, လၢအဝဲန့ၣ်ပသုးမုၢ်နီၤ KNLA ပၤန့ၣ်နီၤ, အဝဲန့ၣ် အသံဝဲဒၣ်တဂၤမ့ၢ်နီၤ, အလီၤကွံာ်ဝဲဒၣ်တဂၤ, မ့မ့ၢ်လၢပယီၤသုးပၤန့ၣ်နီၤ, တဲဝဲဒၣ်လၢ အဝဲသ့ၣ်ဖီၣ်န့ၢ်ဝဲဒၣ်ဃုဂၤမ့ၢ်နီၤ, ဖီၣ်န့ၢ်ဝဲဒၣ်ပယီၤသုးတပၤဃုဂၤဒီး ဘၣ်ဃးဝဲဒၣ်လၢတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးအီၤဒ်န့ၣ်နီၤ, တၢ်တသ့ၣ်ညါဝဲဒၣ်လီၤတံၢ်လီၤဆဲးဒံးဘၣ်နီၤ. အဃိသတးန့ၣ် လၢတလါညါအံၤအပူၤနီၤ, 15 သီအတီၢ်ပူၤနီၤ, 15 သီအတီၢ်ပူၤန့ၣ်နီၤ, တၢ်ဒုးတၢ်ယၤကဲထီၣ်ဝဲဒၣ်လၢနီၤ သုးက့ယဲၢ်တၢ်လီၢ်န့ၣ်နီၤ, ပှဲၤဘျီလဲၣ် 87 ဘျီညါနီၤ, တၢ်ဒုးကဲထီၣ်ဝဲဒၣ် 87 ဘျီညါနီၤ. ဒီးလၢပယီၤသုးပၤန့ၣ်နီၤ, သံဝဲဒၣ်နီၤ 69 ဂၤမ့ၢ်နီၤ, သံဝဲဒၣ် 69 ဂၤ အဝဲန့ၣ် KNU တၢ်ကစီၣ်ဒၣ်ဝဲပာ်ဖျါထီၣ်ဝဲဒၣ်နီၤ. ဒီးပှၤသ့ၣ်တဖၣ်အံၤန့ၣ်နီၤ, သံဒီဒူၣ်ဒီထၢဒီးတလီၤမၢ်နီတဘျီဒံးဘၣ်. ခဲခဲအံၤန့ၣ်နီၤ, ပယီၤသုးလၢအဟးထီၣ်ဝဲဒၣ်လၢသုးပူၤန့ၣ် အိၣ်ဝဲဒၣ်န့ၣ် ဖးအါညါနီၤ, မ့ၢ်တအါတုၤဒၣ်လဲာ်လၢပယီၤသုးကလီၤပှီၢ်နာ်က့နီၤ, အနီၣ်ဂံၢ်န့ၣ်နီၤ ကအိၣ်ဝဲဒၣ်လၢ 2000 ထဲန့ၣ်ဃၣ်ဃၣ်ညါနီၤ. အဝဲန့ၣ်နီၤ ပှၤလၢအဟးထီၣ်က့ၤဝဲဒၣ်လၢပယီၤသုးအပူၤသ့ၣ်တဖၣ်န့ၣ်နီၤ, ကတိၤဖျါထီၣ်ဝဲဒၣ်မ့ၢ်နီၤ. အဃိန့ၣ် အဲၣ်ဒိးပာ်ဖျါထီၣ်ဝဲဒၣ်တစဲးဖိနီၤ, ဘၣ်ဃးဝဲဒၣ်လၢတၢ်ဝဲန့ၣ်နီၤ. ဒီး ပယီၤသုးလၢအဟးထီၣ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်ကျဲးစၢးစ့ၢ်ကီးဝဲဒၣ်လၢ ကကွဲန့ၢ်က့ၤဝဲဒၣ်ပယီၤသုးအဂၤသ့ၣ်တဖၣ်လၢအမၤဒံးတၢ်ဒ်သိးကဟးထီၣ်ဒီးကမၤသကိးတၢ်ဒီးပှၤကမျၢၢ်နီၤ. ဒီးအဝဲသ့ၣ်တဲဝဲဒၣ်လၢနီၤ NUG လၢအမ့ၢ်ဒၣ် National Unity Government လၢအဝဲန့ၣ် ဘၣ်တၢ်ဒုးအိၣ်ထီၣ်လၢပယီၤသုးမီၤစိရိၤပူထီၣ်လီထီၣ်ဝံၤအလီၢ်ခံန့ၣ်နီၤ တဲဒၣ်လၢ ကလုာ်ဒူၣ်စိတၢ်စုကဝဲၤသ့ၣ်တဖၣ်န့ၣ်နီၤ ကဲထီၣ်ဝဲဒၣ်တၢ်ဂံၢ်တၢ်ဘါဖးဒိၣ် ခီဖျိလၢအဝဲသ့ၣ်တဖၣ်န့ၣ် အိၣ်ဝဲဒၣ်ဒီး အဝဲန့ၣ် တၢ်ဒုးတၢ်ယၤတၢ်လဲၤခီဖျိသ့ၣ်တဖၣ်နီၤ ဒီးဟ့ၣ်ဝဲဒၣ်တၢ်အိၣ်ကဒုမ့ၢ်ဂ့ၤ ဟ့ၣ်ဝဲဒၣ် training မ့ၢ်ဂ့ၤနီၤ လၢ ပတဲတၢ်လဲၣ် ပှၤလၢအဲၣ်ဒိးဒုးထီဒါက့ၤဒၣ်ပယီၤသုးမီၤစိရိၤသ့ၣ်တဖၣ်နီၤ. နဆိကမိၣ်စၢ်ဝဲကီၢ်ပယီၤဝဲအံၤန့ၣ်နီၤ ကလုာ်ဒူၣ်စိတၢ်စုကဝဲၤဒ်သိး KNU အဝဲန့ၣ် KIA နီၤ ဒီး KA လၢအမ့ၢ်ကရံၣ်နံၤသ့ၣ်တဖၣ် ဒီး ရခၢၣ်သ့ၣ်တဖၣ် အိၣ်န့ၣ်မ့ၢ်နီၤ တၢ်အိၣ်သးလၢ ပယီၤသုးမီၤစိရိၤ ထီၣ်ဟံးန့ၢ်တၢ်စိကမီၤန့ၣ်နီၤ လီၤဆီဖးဒိၣ်ညါနီၤ အဒိနီၤ အဒိ ကလုာ်ဒူၣ်စိတၢ်စုကဝဲၤသ့ၣ်တဖၣ် မ့ၢ်တအိၣ်ဘၣ်ဖုးန့ၣ် ပယီၤသုးပူထီၣ်လီထီၣ်တၢ်ခဲအံၤန့ၣ် ပှၤကမျၢၢ်သ့ၣ်တဖၣ်န့ၣ်နီၤ ဟ့ၣ်ကွံာ်အဃၣ်ဖးယံာ်ကံလံ ဘၣ်မနုၤဃိလဲၣ် အဝဲသ့ၣ်ကလဲၤစံၣ်ဖဲလဲၣ်နီၤ လွတ်မြောက်နယ်မြေ အိၣ်ဧါ တအိၣ်ဘၣ်နီၤ ကလုာ်ဒူၣ်မ့ၢ်တအိၣ်န့ၣ် လွတ်မြောက်နယ်မြေ လၢအဝဲသ့ၣ်အဂီၢ်တအိၣ်ဘၣ်နီၤ. လၢပူၤကွံာ်န့ၣ် ပဝဲသ့ၣ်တဖၣ်လၢအကဲဝဲဒၣ်ကလုာ်ဒူၣ်စိတၢ်စုကဝဲၤလၢ ဒုးတၢ်လၢတၢ်တီၤတုၤသိအဂီၢ်န့ၣ် ပှၤလၢအိၣ်လၢကီၢ်ပယီၤပူၤကိးဝဲဒ်လဲၣ် သူပုန်သူပုန်နီၤ လၢကၠိလၢကီၢ်သ့ၣ်သူပုန်သူပုန် ဘၣ်ဆၣ်ဒီးခဲအံၤန့ၣ် လွတ်မြောက်နယ်မြေ နီၤ အဃိသတးန့ၣ် အဝဲသ့ၣ်ကဘၣ်စံးဘျုးဝဲဒၣ်နီၤ လၢကလုာ်ဒူၣ်သ့ၣ်တဖၣ်ဆၢထၢၣ်ဝဲဒၣ်လၢအနံၣ်လၢအဆံသ့ၣ်တဖၣ်လၢ ပၢၢ်ဆၢထီဒါဝဲဒၣ်ပှၤအၢပှၤသီလၢအမ့ၢ်ဒၣ်ပယီၤသုးမီၤစိရိၤသ့ၣ်တဖၣ်အံၤနီၤ အဃိန့ၣ်နီၤ မ့တမ့ၢ်လၢပှၤသ့ၣ်တဖၣ်အဃိဘၣ်န့ၣ်နီၤ ပှၤကီၢ်ပယီၤဖိသ့ၣ်တဖၣ်အတၢ်အိၣ်မူန့ၣ် ကနၣ်ဒိၣ်န့ၢ်ဒံးအလီၢ်နီၤ ဒ်လဲၣ်ဂ့ၤသ့ၣ်န့ၣ်နီၤ ပဝဲကလုာ်ဒူၣ်သ့ၣ်တဖၣ်န့ၣ် ထီဘိန့ၣ် ပမၤတၢ်လၢအမ့ၢ်အတီတပၤ ပဆၢထၢၣ်လၢတၢ်မ့ၢ်တၢ်တီဘၣ်ဆၣ်ဒီး တၢ်တထံၣ်ဘၣ်လၢပမၤတၢ်မ့ၢ်တၢ်တီမ့ၢ်နီၤ ဒီးပယီၤသုးလၢအဟဲဟးထီၣ်ဝဲဒၣ်သ့ၣ်တဖၣ် အဝဲသ့ၣ်မၤဝဲဒၣ်မနုၤလဲၣ်နီၤ တဲဒၣ် အဝဲသ့ၣ်အိးထီၣ်ဝဲဒၣ် Facebook သ့ၣ်မ့ၢ်ဂ့ၤ အိးထီၣ်ဝဲဒၣ် account အခါလၢအဆံသ့ၣ်တဖၣ်နီၤ ဒီးအိးထီၣ်ဝဲဒၣ် account သ့ၣ်တဖၣ် ပာ်ထီၣ်ဝဲဒၣ်လၢ ပှၤဒိၣ်တၢ်ဂ့ၤအဂီၢ် ကမၤဒ်လဲၣ် ကကွဲန့ၢ်လွဲန့ၢ်က့ၤဒၣ်လၢ ပှၤလၢ အမၤဒံးတၢ်လၢ မင်းအောင်လှိုင် အဂီၢ်သ့ၣ်တဖၣ်မ့ၢ်နီၤ အဃိသတးန့ၣ် ကဲဝဲဒၣ်လၢ စိတ်ဓာတ်စစ်ဆင်ရေး မ့ၢ်နီၤ ဒီးအဝဲသ့ၣ်ကွဲန့ၢ်လွဲန့ၢ်ဝဲဒၣ်နံၣ်န့ၣ်အိၣ်နီၤ ဘၣ်ဆၣ်ဒီး ပယီၤသုးလၢ အတအဲၣ်ဒိးဒုးတၢ်ဘၣ်န့ၣ် အိၣ်ဒီဒူၣ်စံးတၢ်န့ၣ် အစိတ်ဓာတ်ကျ မ့ၢ်နီၤ အသးတဟီၣ်တအိၣ်ဘၣ်န့ၣ် အိၣ်ဒီဒူၣ်ဘၣ်ဆၣ်ဒီးကဟးထီၣ်အဂီၢ်န့ၣ် ကဲစ့ၢ်ကီးတၢ်ကီတၢ်ခဲမ့ၢ်နီၤ အဟံၣ်ဖိဃီဖိသ့ၣ်အဂီၢ်မ့ၢ်ဂ့ၤ ဒီးခဲအံၤန့ၣ် ပနၢ်ဟူစ့ၢ်ကီးဒၣ်လၢ ပှၤပျုၢ်နီၤ ထွံၣ်ပျုၢ်တဒုန့ၣ် အတဲကဒီးမတၤဒ်လဲၣ်နီၤ ထွံၣ်ပျုၢ် မင်းအောင်လှိုင် ဒၣ်ဝဲန့ၣ်နီၤ တနံၤညါအံၤန့ၣ် အဝဲတဲဝဲဒၣ်လၢနီၤ လၢကီၢ်ပယီၤနီၤ တၢ်သိၣ်တၢ်သီတၢ်ဘျၢလၢအမ့ၢ်ဒၣ်နီၤ ပုဒ်မ 386 နီၤ Article 388 ဖီခိၣ်န့ၣ်နီၤ တဲဒၣ်လၢနီၤ တၢ်မ့ၢ်လိၣ်န့ၣ်နီၤ ပှၤကီၢ်ပယီၤဖိကိးဂၤဒဲးန့ၣ်နီၤ ကဘၣ်နုာ်လီၤဝဲဒၣ်လၢသုးအမူဒါနီၤ အဝဲန့ၣ် သုးဖိလီၢ်လံၤတၢ်အိၣ်ဖှိၣ်နီၤ conference လၢအမၤဝဲဒၣ်လၢလါ November 26 သီဖဲန့ၣ် မင်းအောင်လှိုင် တဲဝဲဒၣ်ဒ်န့ၣ်နီၤ အဃိသတးန့ၣ် ခဲခဲအံၤန့ၣ်ဒၣ်လဲာ်န့ၣ်နီၤ တဲဝဲဒၣ်လၢပယီၤသုးဖိလၢအလီၢ်လံၤသ့ၣ်တဖၣ်လၢအအီၣ်ပ့ၢ်စ့လံအဟးထီၣ်မးန့ၣ် အဝဲက့ၤကိးက့ၤဒၣ်လၢမၢဟဲက့ၤနုာ်က့ၤဒၣ်လၢသုးပူၤနီၤ ဒီးမ့ၢ်တဟဲက့ၤနုာ်ဘၣ်န့ၣ် ကဖျးဝဲဒၣ်ပ့ၢ်စ့သ့ၣ်မတၤသ့ၣ်နီၤ အဃိသတးန့ၣ် အမၤတၢ်န့ၣ်နီၤ အဝဲန့ၣ် တၢ်တီတုၤသိတအိၣ်နီတစဲးဘၣ်နီၤ တဆိကမိၣ်ဝဲဒၣ်လၢ ထံဖိကီၢ်ဖိကမျၢၢ်အဂီၢ်ဘၣ်မ့ၢ်နီၤ ဆိကမိၣ်ထဲလီၤလၢအဝဲသ့ၣ်အကစၢ်ဂီၢ်လီၤနီၤ. ဒီးအိၣ်မူဒါမုၢ်ကၢၢ်တခါန့ၣ်နီၤ လၢကပာ်ဖျါထီၣ်ဝဲဒၣ်လၢ တၢ်ဒုးကဲထီၣ်ဝဲဒၣ်နီၤ တၢ်ဒုးကဲထီၣ်ဝဲဒၣ်န့ၣ်နီၤ MNDAA အဖွဲ့တဝဲနီၤ အဝဲန့ၣ်ခးသံဒၣ်ပယီၤသုးန့ၣ်နီၤ အဂၤ 200 ညါနီၤ အဝဲန့ၣ်အဲၣ်ဒိးပာ်ဖျါထီၣ်ဝဲဒၣ်တစဲးဖိနီၤ ဒီးအဝဲန့ၣ် ဘၣ်တၢ်သ့ၣ်ညါဒ်အမ့ၢ်ဒၣ် ကိုးကန့်အဖွဲ့ မ့ၢ်နီၤ ကိုးကန့်အဖွဲ့ နီၤ လၢအမ့ၢ်အမံၤလၢပကိးလၢအဖုၣ်န့ၣ် MNDAA ဒၣ်ဝဲနီၤ တၢ်ဒုးကဲထီၣ်ဝဲဒၣ်နီၤ လၢ တၢ်ဒုးကဲထီၣ်ဝဲဒၣ်နီၤ ခဲလၢာ်ခဲဆ့န့ၣ်နီၤ အဘျီန့ၣ်နီၤ 263 ဘျီနီၤ စးထီၣ်ဝဲဒၣ်လၢ July လါဝံၤအလီၢ်ခံန့ၣ်နီၤ ဖဲန့ၣ်န့ၣ်နီၤ ပယီၤသုးဒၣ်ဝဲန့ၣ်နီၤ သံဝဲဒၣ်နီၤ 198 ဂၤနီၤ ဒီးဘၣ်ဒိဝဲဒၣ်အဂၤ 700 ဃၣ်ဃၣ်ညါနီၤ ဒီးအဝဲန့ၣ်မ့မ့ၢ်ဝဲဒၣ်လၢ MNDAA တပၤန့ၣ် အဖွဲ့ န့ၣ်နီၤ သံဝဲဒၣ်အဂၤ 10 ဒီးဘၣ်ဒိဝဲဒၣ်အဂၤ 50 ညါနီၤ အဝဲန့ၣ်နီၤ ဘၣ်ဃးဝဲဒၣ်လၢတၢ်ဒုးတၢ်ယၤလၢကိုးကန့်တပၤန့ၣ်နီၤ အဃိသတးန့ၣ် ပယီၤသုးသ့ၣ်တဖၣ်န့ၣ်နီၤ အဝဲအတၢ်ကစီၣ်လၢ စီၤမဲလိပာ်ဖျါထီၣ်ဒ်န့ၣ်နီၤ တဲဒၣ်လၢတၢ်ဒုးတၢ်ယၤအါထီၣ်ဝဲဒၣ်လၢယိၤဒိၣ်ကီၢ်စဲၣ်ကလံၤစိးတပၤလၢ MNDAA အဘၢၣ်စၢၤ ဒီး တဲဒၣ်လၢပှၤသ့ၣ်တဖၣ်သူဝဲဒၣ်လၢနီၤ အဝဲန့ၣ်တၢ်စုကဝဲၤနီၤ ဘျါအ့ၣ်သ့ၣ်မတၤသ့ၣ်အကလုာ်ကလုာ်နီၤ ဘၣ်ဆၣ်ဒီးတပာ်ဖျါထီၣ်ဝဲဒၣ်လၢ အဝဲသ့ၣ်နီၤ ပယီၤသုးအထွံၣ်သံပှဲၤဒုပှဲၤဒုအီၤဒ်န့ၣ် တပာ်ဖျါထီၣ်ဝဲဒၣ်ဘၣ်နီၤ. အဃိသတးန့ၣ် MNDAA တၢ်လီၢ်ဒ်န့ၣ် တဲဝဲဒၣ်လၢအိၣ်လၢအဝဲသ့ၣ်အတၢ်ပၢပူၤလီၤနီၤ. အဃိန့ၣ် အဝဲသ့ၣ်အတၢ်ပၢလီၤ ပယီၤသုးမ့ၢ်ဟဲထီၣ်န့ၣ် အဝဲသ့ၣ်ကခးလီၤနီၤ. အဃိသတးန့ၣ်နီၤ တၢ်ဒ်န့ၣ်ကဲထီၣ်ဝဲဒၣ်လၢအဘျီလၢနီၤ အဘျီလၢအကယၤသ့ၣ်တဖၣ်နီၤ စးထီၣ်ဝဲဒၣ်လၢပယီၤသုးပူထီၣ်လီထီၣ်တၢ်ဝံၤအလီၢ်ခံန့ၣ်နီၤ ပယီၤသုးဒၣ်ဝဲန့ၣ်နီၤ သံဝဲဒၣ်ဘူးထီၣ်လၢ 200 ညါဒီးဘၣ်ဒိဝဲဒၣ်လၢအဂၤ 700 ညါနီၤ. အဃိသတးန့ၣ် တၢ်ဒုးတၢ်ယၤခဲအံၤန့ၣ်နီၤ ပယီၤသုးသ့ၣ်တဖၣ် အစိတ်ဓာတ်ကျဖးဒိၣ်ညါ ဘၣ်မနုၤဃိလဲၣ်နီၤ အဝဲသ့ၣ်မ့ၢ်လဲၤထီၣ်မ့ၢ်ထံၣ်ဝဲဒၣ်လၢပှၤသံဒီဒီထၢန့ၣ် အဝဲသ့ၣ်ပျံၤအလီၢ် အဝဲသ့ၣ်လဲၤတဘူၣ်ဘၣ်နီၤ. အဃိသတးန့ၣ်နီၤ အဝဲန့ၣ်ဂ့ၤဝဲဒၣ်တဘိနီၤ လၢခူပူၤဝ့ၢ်ပူၤနာ်က့ PDF သ့ၣ်တဖၣ်ဟူးဂဲၤနီၤ အဝဲန့ၣ် ပနၢ်ဟူဝဲဒၣ်လၢမါဒလ့ပူၤနီၤ လၢဝ့ၢ်တကူၣ်ပူၤနီၤ တၢ်လီၢ်သ့ၣ်တဖၣ်န့ၣ်နီၤ စစ်ကောင်စီနီၤ ပယီၤသုးအရူသ့တၢ်လီၢ်သ့ၣ်တဖၣ်န့ၣ်နီၤ တၢ်မၤပိၢ်ထီၣ်ဝဲဒၣ်မ့ၣ်ပိၢ်ကိးမုၢ်နံၤဒဲးဃၣ်ဃၣ်လီၤနီၤ. အဃိသတးန့ၣ် တၢ်ဒုးတဘျီညါအံၤန့ၣ် ပှၤဒုးဝဲဒၣ်ကိးဂၤဒဲးန့ၣ်နီၤ ပတနၢၤန့ၣ်အလီၢ်တအိၣ်ဘၣ်မ့ၢ်နီၤ. အဃိသတးန့ၣ်နီၤ ပကဘၣ်ပာ်ဆူၣ်ထီၣ်ဝဲဒၣ်ပသးနီၤ. မ့ၢ်ကတစဲးဖိလီၤ ပမၤမ့ၣ်အူကပီၤဒီး ပဒိၣ်တၢ်ဂ့ၤပာ်စၢၤယံၤမ့ၢ်န့ၣ် ပှၤကွၢ်မုာ်နီၤ ဒိၣ်တၢ်ဂ့ၤပာ်စၢၤယံၤနီၤ. သးလီနၢ်ဟူလၢသးဝံၣ်တၢ်အီၤနီၤ. နနၢ်ထီၣ်ကဲစိဧါ ပှၤတဲဒၣ်ကစီၣ်တဂၤအံၤပျုၢ်ဧါ ပှၤတဲ လၢညါပှၤတဲ နတဲအတဲမူနီၤမ့ၢ် တဲနံၤဒီး တဲနံၤတဲအ့ဒီး အဝဲန့ၣ်တဲတၢ်ကစီၣ်ကလဲၣ်နီၤ. ကွၢ်လၢပကတဲလီၤဘၣ် ကနၣ်မုၢ်ဆၢကနၣ် ကနၣ်မံတမုၢ်ဆၢမၤတဘၣ်ဘၣ်. Okay နီၤ. ဒီးအဲၣ်ဒိးတဲဝဲဒၣ်ဘၣ်ဃးတစဲး ဘၣ်ဃးဝဲဒၣ်လၢ ဆှၢလီၤဝဲဒၣ်တိၢ်မၤဘူၣ်မၤတီၤလၢထံလီၢ်ကီၢ်ပူၤနီၤ. အဝဲန့ၣ် ယဆိကမိၣ်ယဘၣ် share န့ၣ်ဒီးသုမ့ၢ်တ share လဲၣ် တသ့ၣ်ညါဘၣ်. ဆိကမိၣ်သုကွၢ်ဝံၤလံနီၤ အဃိန့ၣ် ယက share မးနီၤ. ယက share ဝဲဒၣ်လၢခီတကၠိၢ်ဖိနီၤ. One moment. ကလီၤဝါတဲဝဲဒၣ် one moment. လဲၤတုၤလၢဖဲလဲၣ်အခါ ခီနီၤ Yahoo video အိၣ်လၢဖဲလၢဖဲ အဝဲန့ၣ် လၢလီၢ်တခါ ယကဃု video တဘၣ်လၢၤဘၣ်. ပှၤဆှၢန့ၢ်အကဝီၤဒၣ်. Alright, ကဆှၢလီၤတခါအံၤလီၤ. Share screen. အဝဲန့ၣ် window, Chrome. Okay. And protection of Ring ပှၤဖီၣ်လီၢ်ပဒီသး ခိၣ်နၢ် သိဒူ Black Friday savings Yeah, yeah, yeah. are back. Right now, save $130 on the 14-piece kit. 105 မၤအါထီၣ်ဝဲတၢ်ကတိၤသးဒီး တနံၤညါအံၤန့ၣ် ပကတဲအီၤအပျးလီၤ. တၢ်ဂီၤမူဝဲရှဲမ့ၢ်ဧါ, ယဲၢ်တထံၣ်ထံၣ်န့ၣ် ကမ့ၢ်တၢ်ဟ့ၣ်ပလီၢ်, ယတုၤမ့ၢ်လၢယထီဒါဂ့ၢ်လိာ်လံန့ၣ် တဘၣ်သ့ၣ်ညါလၢ တၢ်ဂ့ၢ်ကဘၣ်အိၣ်တမံၤဘၣ်လီၤ. အဒိ လၢအပူၤကွံာ်ထီဒါဂ့ၢ်လိာ်ဝဲဒၣ် ပခိၣ်နၢ်လၢအမၤ NCA သ့ၣ်တဖၣ်န့ၣ် ထီဒါဂ့ၢ်လိာ်ဝဲဒၣ် အတၢ်ဟူးတၢ်ဂဲၤန့ၣ် ပတန့ၢ်တၢ်အစၢလၢတၢ်မုာ်တၢ်ခုၣ်အကျဲဘၣ်, ဒီးအမဲာ်ညါန့ၣ် ကဲထီၣ်တၢ်ကီတၢ်ခဲလၢပပှၤကလုာ်အဃိန့ၣ် ယထီဒါဂ့ၢ်လိာ်. ခံဂၤတဂၤန့ၣ် ယထီဒါဝဲဒၣ် သုးခိၣ်မီၤဆ့ၣ်သူး အကိာ်ပူၤန့ၣ် ဟးထီၣ်ဝဲဒၣ်လၢ ယပှၤကလုာ်ကညီမိၢ်ဖိအဂီၢ်လီၤန့ၣ်, နာ်က့န့ၣ် အတၢ်ဂဲၤဆၢထၢၣ်န့ၣ်မ့ၢ်ဒၣ်လၢ သုးမီၤစိရိၤလၢပထီဒါအီၤတဖုအဂီၢ်, ဒီးအတၢ်ခဲလၢာ်န့ၣ် မၤဘၣ်ဒိက့ၤပပှၤကလုာ်အခွဲးအယာ် ဒီးသုးသ့ၣ်လၤကပီၤအဃိသတးဒီး ယထီဒါအီၤ ဘၣ်မနုၤအဃိယဘၣ်စဲး ဒီးထီဒါက့ၤ အဝဲဒၣ်ဒ့ခွါ Karen Unity ဟိလၢအမ့ၢ်မိၤၡ့ စီၤမိၤၡ့ဂၤအံၤလဲၣ်န့ၣ် အတၢ်ကမၣ်န့ၣ် အတထံၣ်လီၤလၢအတၢ်ကမၣ်အဃိသတးဒီး ယထီဒါ, အတၢ်ဂံၢ်စၢ်န့ၣ် အတထံၣ်လီၤလၢအတၢ်ဂံၢ်စၢ်ဘၣ်. အလီၤဂာ်ဒ်သိးပယီၤ, ပယီၤဖိတဂၤလီၤ. ဘၣ်မနုၤ တၢ်လၢပယီၤန့ၣ် ယီၢ်ဘၣ်အ့ၣ်ဒီး ဆိၣ်နၤလီၤ, ဆိၣ်တၢ်လီၤ. နယီၢ်ဘၣ်, အယီၢ်ဘၣ်နအ့ၣ်ဒီးအဆိကတၢၢ်လီၤ, အယီၢ်ဘၣ်အကစၢ်အ့ၣ်ဒီးအဆိကတၢၢ်လီၤ. အဃိန့ၣ် Okay, ယက share ဝဲဒၣ်လၢအဝဲန့ၣ်လၢ အဝဲကစၢ်တဲလၢ Facebook တခါမ့ၢ်နီၤ တစဲးဖိ, ဘၣ်မနုၤဃိယ share လဲၣ်န့ၣ် ယအဲၣ်ဒိးတဲထွဲဒၣ်တစဲးဖိမ့ၢ်နီၤ. Screen share. ဒီပုၢ်ဝဲၢ်မိၢ်ပၢ်သရၣ်သမါ ခိၣ်နၢ် သိဒူ ပျၢ်ကတၢၢ် ဒ်ယၤလံ ဒ်ဒ်နီၢ်နီၢ်ကၠီကၠီ တံၤတံၤညါခဲလၢာ်, တနံၤညါအံၤန့ၣ် ယက reply က့ၤဝဲဒၣ် အဝဲဒၣ် ပုၢ်ဒ့ခွါ Karen Unity Hope လၢအမ့ၢ်ဒ့ခွါစီၤမိၤၡ့ ယဆိကမိၣ် ယတၢ်ဟ့ၣ်ပလီၢ်န့ၣ် ဒီးယတၢ်တဲဒုးသ့ၣ်ညါန့ၣ် ကနၣ်ဝဲကသ့လီၤ. ဒီးယဆိကမိၣ်ကဒုးကွံာ်ဝဲလီၤ. ဘၣ်ဆၣ်သနာ်က့န့ၣ် အဝဲ ယတဲတၢ်တခါဒီးအဝဲ reply အါထီၣ်ဝဲ ဒီး သုသ့ၣ်လၤကပီၤပသးဒီး ယထီဒါလီၤ. ဘၣ်မနုၤဃိယဘၣ်စဲး ဒီးထီဒါက့ၤ အဝဲဒၣ်ဒ့ခွါ Karen Unity Hope လၢအမ့ၢ်မိၤၡ့ စီၤမိၤၡ့ဂၤအံၤလဲၣ်န့ၣ် အတၢ်ကမၣ်န့ၣ် အတထံၣ်လီၤလၢအတၢ်ကမၣ်အဃိသတးဒီး ယထီဒါ, အတၢ်ဂံၢ်စၢ်န့ၣ် အတထံၣ်လီၤလၢအတၢ်ဂံၢ်စၢ်ဘၣ်. အလီၤဂာ်ဒ်သိးပယီၤ, ပယီၤဖိတဂၤလီၤ. တၢ်လၢပယီၤန့ၣ် ယီၢ်ဘၣ်အ့ၣ်ဒီးဆိၣ်နၤလီၤ, ဆိၣ်တၢ်လီၤ. နယီၢ်ဘၣ်, အယီၢ်ဘၣ်နအ့ၣ်ဒီးဆိၣ်တၢ်လီၤ, အယီၢ်ဘၣ်အကစၢ်အ့ၣ်ဒီးဆိၣ်တၢ်လီၤ. အဃိန့ၣ် ဒ့ခွါမိၤၡ့အတၢ်ဟူးတၢ်ဂဲၤန့ၣ် အတၢ်ဘိစၢ်န့ၣ် ဒ်သိးပယီၤလီၤ. ခီဖျိလၢအမ့ၢ်ပယီၤအသွံၣ်အဃိသတးန့ၣ် ယထီဒါအီၤ ဒီးယတဲ share ထီၣ်တၢ်ဂ့ၢ်ဝဲလီၤ. တၢ်ဂ့ၢ်တၢ်လၢယကတဲန့ၣ် okay, ဒ့ခွါမိၤၡ့န့ၣ် အတၢ်ဟဲလီၤစၢၤ, အတၢ်ဟဲလီၤစၢၤန့ၣ်မ့ၢ်ဒၣ်လၢ ပယီၤသွံၣ်, ဒီးပယီၤသွံၣ်န့ၣ် ပတတဲအါလၢၤဘၣ်နီၤ, ခီဖျိပယီၤသွံၣ်န့ၣ် ပယီၤသွံၣ်လီၤ. ဒီးန့ၣ် စးထီၣ်ဖဲ ယတဲလီၤတၢ်ဂီၤမူဝံၤန့ၣ် ပှၤဟဲစဲးအဃိဒီဒူၣ်ဒီးပှၤတဲယၤလၢ အဝဲတၢ်စံၣ်စိၤတဲစိၤလၢအဘဲကျိးလံာ်စီဆှံကၠိန့ၣ် ဒီးမ့ၢ် ယက forward တကထံၣ်ဘၣ်ဝဲဒီးကသူၣ်မံသးမံ ဒ်သိးကဟ့ၣ် ကသူၣ်သး ဒ်သိးတၢ် ဖဲယပုၢ် ဘၣ်ဒိဝံၤလီၢ်ခံ ယပုၢ်စူးကွံာ်သး, စူးကွံာ်သး တၢ်တိစူးကွံာ်သးလီၢ်ခံန့ၣ် အဝဲ ပဆၢလီၤစ့ၢ် ပတဲအီၤလၢ လဲၤမၤစၢၤဒီးဒ့ခွါကီၢ်လါဟ့သ့ၣ်မတၤန့ၣ် အဝဲကဲပပုၢ် ပအိၣ်ဘၣ်တပူၤဃီ အမိၢ်အပၢ်သ့ၣ်တဖၣ်ကိးဂၤဒဲးဖိခွါအသိး ပဆၢလီၤစ့ၢ်အစုမ့ၢ်တုၤတတုၤပတသ့ၣ်ညါဘၣ် အန့ၣ်ပတအဲၣ်ဒိးတဲဘၣ်. ပဖီၣ်လီၤစုမၤသကိးဒီး ဒီပုၢ်ဝဲၢ်ဒီးခိၣ်နၢ်အခါန့ၣ် ဒီးတၢ်ဂ့ၢ်ကီတအိၣ်နီတမံၤဘၣ်. တလိၣ်လၢပကဘၣ်တဲအီၤ မၤန့ၢ်အဝဲန့ၣ်ဝဲန့ၣ်ဘၣ်. အဝဲသ့ၣ်န့ၣ် ready made အဝဲသ့ၣ်မၤန့ၢ်ဘၣ်ခဲလၢာ်လီၤ. နာ်က့န့ၣ် ပတဲတၢ်ဘၣ်ထွဲဒီးယၤန့ၣ် မ့ၢ်ဒၣ်စ့တကလးပူၤလီၤ. စ့တကလးအံၤန့ၣ် မ့မ့ၢ်လၢပအိၣ်လၢထံသၢဘ့ၣ်ကီၢ်သၢဘ့ၣ်န့ၣ် တမ့ၢ်တၢ်နီတမံၤဘၣ်. ပဃုအီၤလၢစှၤလါတၢ်ပူၤန့ၣ် ပမၤန့ၢ်လီၤ. လဲၤမၤ company ပမၤန့ၢ်လီၤ. တမ့ၢ်ပတဲကွၢ်ဘၣ်. အဃိန့ၣ် အဒိန့ၣ် မ့မ့ၢ်လၢပပှၤကလုာ်လၢအဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲသ့ၣ်တဖၣ်အဂီၢ်န့ၣ် မ့ၢ်တၢ်တမံၤလီၤ. မ့ၢ်တၢ်တမံၤလီၤ. ပအိၣ်ဒီးတၢ်မုၢ်လၢ်ကွၢ်စိလၢစ့သ့ၣ်တဖၣ်န့ၣ် ကလဲၤတုၤဝဲဒၣ်ဆူအဝဲသ့ၣ်အိၣ် ဘၣ်ဆၢဘၣ်ကတီၢ် ပှဲၤပှဲၤ, ပှဲၤပှဲၤ မျးကယၤပှဲၤပှဲၤ, မ့တမ့ၢ်နာ်က့ မျးကယၤပှဲၤပှဲၤဘၣ်န့ၣ် ခီဖျိအတၢ်သူတၢ်စွဲ အတၢ်လဲၤတၢ်က့ၤဟးလီၤန့ၣ် transportation မ့ၢ်ဂ့ၤ သူဝဲန့ၣ်သ့လီၤ. ပတတဲအီၤဘၣ်. နာ်က့န့ၣ် ကျိၣ်စ့သ့ၣ်တဖၣ်န့ၣ် အမ့ၢ်အလဲၤတုၤစ့ၢ်ကီးလၢ ပဝဲကညီဖိလၢအဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ် ဒ်ပမၢအဆှၢလီၤအကဲထီၣ်ခၢၣ်စးအသိးန့ၣ် အသိးဧါန့ၣ် ယအဲၣ်ဒိးသ့ၣ်ညါ, ယအဲၣ်ဒိးသ့ၣ်ညါအဃိသတးန့ၣ် ယတတၢၢ်န့ၣ် ယတဲအီၤ ဒ့ခွါ တချုးလၢယဆှၢလီၤစ့ဘၣ် ဒ့ခွါ ယတဲအီၤလၢ ဝံသးစူၤ မၤန့ၢ်ယၤစရီပတီၢ်မ့ၢ်ဆှၢ, တချုးလၢနမၤန့ၢ်ယၤစရီပတီၢ်န့ၣ် လံာ်စံးဘျုးန့ၣ် ဆှၢန့ၢ်ကၠီထံမး ဝံသးစူၤ, လံာ်တၢ်စံးဘျုးစံးဖှိၣ်န့ၣ် ပကဆှၢလီၤက့ၤဆူ ပှၤလၢအဟ့ၣ်တၢ်သ့ၣ်တဖၣ် ကထံၣ်ဘၣ်ဝဲဒီးကသူၣ်မံသးမံ ဒ်သိးကဟ့ၣ် ကသူၣ်အိၣ်သးအိၣ်အါထီၣ်ဆူမဲာ်ညါဂ့ၤ, ပလိၣ်ဘၣ်တၢ်စံးဘျုး နာ်က့န့ၣ် တၢ်စံးဘျုးန့ၣ် တဟဲတုၤလၢနာ်က့န့ၣ် ပပှၤကလုာ်လၢအိၣ်လၢဖဲဘၣ်န့ၣ် သူၣ်ဆိၣ်သးဂ့ၤဒိၣ်မးလၢ အကဟ့ၣ်န့ၢ် အကဟ့ၣ်ဆၢက့ၤတၢ်လၢအမၤန့ၢ်လၢအပှၤကလုာ်အဂီၢ်န့ၣ် အသးအိၣ်ပှဲၤပှဲၤလီၤ. ဘၣ်ဆၣ်နာ်က့န့ၣ် မ့ၢ်နမၤ ဒ်လဲၣ်န့ၣ် ပအဲၣ်ဒိးသ့ၣ်ညါ တၢ်စံးဘျုးထဲဘၣ်. အဝဲဟ့ၣ်လီၤဒီး certificate ဖိတဘ့ၣ်နီၤ, certificate န့ၣ် အဝဲကွဲးလီၤဝဲ ကၢ်မၤဒိဝဲတလံၤဖျၢၣ်ဃံမး, နာ်က့န့ၣ် ယတဲအီၤဒ့ခွါ န certificate န့ၣ် ဝဲတၢ်တဘၣ်တၢ်ပာ်ပနီၣ်ဘၣ်, ခီဖျိနတမ့ၢ်တၢ်ကရၢကရိတဖုဘၣ်, နဂဲၤဆၢထၢၣ်လၢနကစၢ်တဂၤဝဲ, ဒီးနဟူးဂဲၤ, ဒီးပှၤအါဂၤလၢ ဝဲဝံယူၢ်အါရၤ ပဆၢတဲာ်လၢ ဆၢတဲာ်ဘၣ်သူၣ်ဘၣ်သးလၢပဆှၢလီၤနစုပူၤဃီန့ၣ် ယအဲၣ်ဒိးလၢနမၤန့ၢ်အမူနီၢ်လီၤ. န့ၣ်အဂ့ၤကတၢၢ်လီၤ. ဘျီဒီး ပဃ့အီၤလီၤ ဝဲဟ့ၣ်ဝဲလၢ certificate တဘ့ၣ်န့ၣ် အတဲဝဲ certificate တဘ့ၣ်န့ၣ် ဒ်သိးတၢ်စံးဘျုး လံာ်တၢ်စံးဘျုးလီၤ. အတမ့ၢ်ဘၣ်, ယလိၣ်ဘၣ်လံာ်စံးဘျုး နကွဲးစံးဘျုးက့ၤ နပှၤကလုာ်လၢအမၤတၢ်လၢ အအိၣ်လၢထံသၢဘ့ၣ်ကီၢ်သၢဘ့ၣ်လၢအဆှၢလီၤစ့သ့ၣ်တဖၣ်န့ၣ်, စ့န့ၣ်ကဟဲဝဲဒၣ်လၢမုၢ်ဂီၤမဲဖိဃဲ, အဘၣ်ကီ မုၢ်ဂီၤမဲဖိဃဲအိၣ်တနီၤနီၤ, တကဟဲလၢပှၤအီၣ်ကူအီၣ်ကွဲအိၣ်တနီၤ, ပှၤဟဲလၢတအီၣ်ကူအီၣ်ကွဲအိၣ်တနီၤ, ခီဖျိတၢ်သးအိၣ်, ပပှၤကလုာ်လၢထံလီၢ်ကီၢ်ပူၤအတူၢ်ဘၣ်တၢ်န့ၣ် မ့ၢ်တၢ်တူၢ်ဘၣ်တမံၤဃီဒီး ပတူၢ်ဘၣ်အသးန့ၣ် ပကျဲးစၢးဒီးဃုဝဲဒၣ်ကျိၣ်စ့ ဒီးပဆှၢလီၤ ပဆှၢလီၤ ဒီးဒ်သိးန့ၣ်ကဲထီၣ်ခၢၣ်စးဂ့ၤတၢၢ်လၢ ပဝဲဒီး ပပှၤကလုာ်လၢလိၣ်ဘၣ်တၢ်မၤစၢၤသ့ၣ်တဖၣ်အဂီၢ်, ဒီးပတဲအီၤ ယတဲအီၤဒ်န့ၣ်, ပတဲကၠီကမၤခဲမုၢ်ဆ့ၣ်, ခဲမုၢ်ဆ့ၣ်ဒီးခဲမုၢ်ဆ့ၣ်လီၤ, ခဲမုၢ်ဆ့ၣ်ဒီးခဲမုၢ်ဆ့ၣ်လီၤ. တၢ်စံးဘျုးအပတီၢ်န့ၣ် လံာ်တၢ်စံးဘျုးပတီၢ်မးယဃ့, တၢ်ယိယိဖိလၢလံာ်တၢ်စံးဘျုးပတီၢ်မးယဃ့မး တဟ့ၣ်ယၤဘၣ်န့ၣ်, ဆိကမိၣ်ပှၤအံၤ တမၤလၢတၢ်မ့ၢ်တၢ်တီလၢၤဘၣ်န့ၣ် ယသ့ၣ်ညါလံ, အဃိန့ၣ် ယစဲးအါ ယမၤအါထီၣ်ပတီၢ်တက့ၢ်. Okay, မၤန့ၢ်ယၤ report လၢအဆိအချ့, ယရိဘၣ် report လၢအဆိလီၤ. ယဃ့အီၤ report, လံာ်တၢ်စံးဘျုးစံးဖှိၣ်တန့ၢ်ဘၣ်ဝဲညါ report န့ၣ် ကန့ၢ်ဒ်လဲၣ်မး, ယဆိကမိၣ်ကန့ၢ်ဒ်လဲၣ်, ဟ့ၣ်အကသ့ဒ်လဲၣ်. ပှၤတဂၤလၢ အတမၤတၢ်ဖျိဖျိဖျါဖျါဝဲ, ယခိၣ်တၢ် ပွင့်လင်းမြင်သာမှု မရှိဘူး. ပှၤတဂၤလၢအတမၤတၢ်ဖျိဖျိဖျါဖျါန့ၣ် နကဟ့ၣ်နၤ report detail ယဲ, detail ယဲ, ပတသ့ဘၣ်ဃိန့ၣ် ယသ့ၣ်ညါ, ယဃ့အီၤ, ယဃ့အီၤမၤန့ၢ်ယၤသပှၢ်ကတၢၢ်, တဲယၤကၠီ ခဲမုၢ်ဆ့ၣ်န့ၣ် ယကမၤနၤ report ဝံၤလၢခဲလၢာ်လီၤ. ခဲမုၢ်ဆ့ၣ်ဘျီဒီး ခဲမုၢ်ဆ့ၣ်ကိး hello ဒ့ဖိ နမၤဝံၤဧါ, တဝံၤဒံးဘၣ်ဒ့ဖိ, ကၠီဝံသးစူၤလီၤ ကဲမၤခဲမုၢ်ဆ့ၣ်လီၤ, ခဲမုၢ်ဆ့ၣ်လီၤဒီး တနွံလီၤ ယကိးဒၣ်ဖိ ဒ့ဖိ နမၤယါဝံၤလံ, ခီဖျိလၢတၢ် computer Windows တမၤတၢ်ဘၣ်အဃိသတးန့ၣ် ကၠီဧၢ ဝံသးစူၤ ကဖျ့လီၤလံတန့ၢ်ဘၣ်ဝဲ, အဝဲအါဃုထီၣ်တၢ်ဂ့ၢ်, ကပဃ့န့ၣ် ပအါဃုထီၣ်တၢ်ဂ့ၢ်ဒ်သိးကတံာ်တာ်ဝဲန့ၣ် ဃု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  တလါခံလါသၢလါလီၤန့ၣ်, ယပှၤပှၤအံၤဒ်အမူးတမၣ်လၢၤဘၣ်. ဝဲယလွဲဂ့ၤတစဲးဖိဆူ ပသရၣ်လွဲဂ့ၤလၢကဲပှၤပၢၤလီၢ်ဆ့ၣ်နီၤ, ပသရၣ်ထူလဲၣ် sorry sorry တမ့ၢ်သရၣ်လွဲဂ့ၤ သရၣ်ထူလဲၣ်လၢပှၤပၢၤလီၢ်ဆ့ၣ်နီၤ, လၢအမၤတၢ်လၢ ပဝဲ community လၢတၢ်မ့ၢ်တၢ်တီလၢ တၢ်သူၣ်စူၤသးစူၤ လၢတၢ်ဝံသးစူၤ တၢ်ဆီၣ်လီၤသးတဂၤအအိၣ်န့ၣ်, ယအးလီၤယမူဒါ, ခီဖျိယပှၤတဂၤအံၤ ယတဲဒၣ်ဒီးတကျိာ်လၢၤဘၣ်, လီၤဂာ်ဒီးပှၤပျုၢ်လီၤ, လီၤဂာ်ဒီးပှၤလၢအတခိၣ်နူာ်တမၤတဂၤအသိး ယဆဲးကျိးတဲယတဲလီၤ, အဝဲစ့ၢ်ကီး ဆဲးကျိးဆဲးကျိးဝဲ ဆဲးကျိးဝဲ ဒ်သိးကန့ၢ်ဘၣ်လံာ်တၢ်စံးဘျုးစံးဖှိၣ် ဒီးကဟ့ၣ်က့ၤ ကရၤလီၤဝဲလၢ community အပူၤကီၢ်ကသ့ဘၣ်န့ၣ်, တန့ၢ်ဘၣ်နၤ, တန့ၢ်ဘၣ် အဝဲမၤဝဲဒ်သိးအမၤယၤစ့ၢ်ကီး, ခဲမုၢ်ဆ့ၣ်ခဲမၤ ခဲမုၢ်ဆ့ၣ်ခဲမၤ ခဲမုၢ်ဆ့ၣ် အတဲဒၣ်န့ၣ် ဖလံဖလဲၣ် ဒ်သိး ပိာ်မုၣ်ဟးဂီၤ အတဲဒၣ်ဖလံဖလဲၣ်, ခဲမုၢ်ဆ့ၣ်တမံၤ ခဲမုၢ်ဟါတမံၤ ခဲမုၢ်ဆ့ၣ်တမံၤ ခဲမုၢ်ဟါတမံၤ, အဝဲတဲဒၣ်ဒ်န့ၣ်, သရၣ်န့ၣ်ဟ့ၣ်ဆူ တဲ သရၣ်ယဲ ယဆဲးကျိးပှၤတဂၤအံၤတကျိာ်ဘၣ်လဲၣ်, ပှၤတဂၤအံၤတဲ အမူးတမၣ်ဘၣ်တဲဝဲ, အတဲဒၣ်ဒ်သိး ပှၤခိၣ်နူာ်တမၤတၢ်ဘၣ်ဒ်သိးဝဲ အဝဲန့ၣ် ယရှဲဝဲဒၣ်စဲးဖိလီၤ, နာ်က့တမ့ၢ်ဝဲဒၣ်လၢယကတဲမတၤမတၤဂ့ၤဘၣ်နီၤ, အဝဲတဲဝံၤလံဒီးမတၤမတၤန့ၣ် သုသ့ၣ်ညါလီၤနီၤ, ယအဲၣ်ဒိးရှဲန့ၣ် ဘၣ်မနုၤဃိလဲၣ်နီၤ, အဝဲန့ၣ် အရ့ဒိၣ်ဝဲဒၣ်နီၤ, ပှၤလၢအမၤတၢ်လၢထံလီၢ်ကီၢ်ပူၤသ့ၣ်တဖၣ်မ့ၢ်ဂ့ၤနီၤ, ကပာ်လုၢ်ပာ်ကဲဝဲဒၣ်တိၢ်မၤဘူၣ်လၢပှၤဆှၢလီၤသ့ၣ်တဖၣ်နီၤ, ဘၣ်မနုၤဃိလဲၣ်နီၤ, ကိးဘျီဒဲန့ၣ် ယမ့ၢ်ဒိးန့ၢ်ဘၣ်တိၢ်မၤဘူၣ်န့ၣ် အါတက့ၢ်မ့ၢ်ဝဲဒၣ် ဟဲလၢပှၤသူၣ်က့သးပှၢ်သ့ၣ်တဖၣ်နီၤ, ဒီးအထီၣ်ဘးဒၣ်အသးကိးဘျီဒဲ ဘၣ်မနုၤဃိလဲၣ်နီၤ, ယဆိကမိၣ်မး အီ စ့သ့ၣ်တဖၣ်အံၤနီၤ နမၤကန့ၢ်အဂီၢ်န့ၣ်နီၤ နကဘၣ်မၤဆံးဆံးအါလဲၣ် လၢနအိၣ်ဝဲဒၣ်လၢထံကီၢ်သ့ၣ်တဖၣ်အံၤန့ၣ်နီၤ, ပအိၣ်ဘၣ်ဂ့ၤဂ့ၤဝါဝါမ့ၢ်ဘၣ်ဆၣ်ဒီးနီၤ စ့ကန့ၢ်တဘှဲတဆိအဂီၢ်န့ၣ် ပှၤဘၣ်ဆၢထၢၣ်မၤတၢ်နီၤ, ဒီနံၤဒီနံၤ အဃိသတးန့ၣ် အဝဲသ့ၣ်ဟ့ၣ်လီၤဝဲန့ၣ်နီၤ မ့ၢ်ဝဲဒၣ်လၢအအဲၣ်ဘၣ်ပှၤကလုာ်သပှၢ်တၢၢ်မ့ၢ်လၢ အဒိသူၣ်ဒိသးဝဲဘၣ်လၢအီၤ လၢတဘျီခါယဃ့ၢ်မှံဟးဖျိးခါန့ၣ် ပှၤမၤစၢၤတအိၣ်နီတဂၤဘၣ်န့ၣ် ယတူၢ်ဘၣ်ဒ်လဲၣ်. တဘျီခါယဘၣ်မံဒီးယဖိ, ဒီးယဖိအိၣ်ဖျဲၣ် ယဖိဆံးလၢခိခိၣ်ပှၢ်လၢ်ကျါန့ၣ်နီၤ, တၢ်ကီတၢ်ခဲဘၣ်ယၤဆံးအါလဲၣ်နီၤ. တဘျီခါယကဲဝဲဒၣ်သုးမုၢ်သံၣ်ဘိ ယဟးလၢသုန့ၣ်နီၤ, ဒီး အဝဲန့ၣ် ယသမူသကိးအလီၢ်လၢတၢ်မဲာ်ညါန့ၣ်နီၤ အဖိအမါဒၣ်ဝဲ ပှၤကွၢ်ထွဲတအိၣ်ဘၣ်နီၤ တၢ်မၤစၢၤတအိၣ်ဘၣ်န့ၣ် တၢ်ကီတၢ်ခဲဆံးအါလဲၣ်. လၢတၢ်ဒ်န့ၣ်အဃိန့ၣ်နီၤ ပှၤကမျၢၢ်သ့ၣ်တဖၣ်လၢအအိၣ်လၢထံဂုၤကီၢ်ဂၤသ့ၣ်တဖၣ်န့ၣ် အဝဲသ့ၣ်န့ၣ်နီၤ အသးတသုးလၢကဟ့ၣ်ဝဲဒၣ်တိၢ်မၤဘူၣ်ဘၣ်နီၤ. အဃိသတးန့ၣ်နီၤ တိၢ်မၤဘူၣ်လၢအမ့ၢ်လဲၤလီၤန့ၣ်နီၤ အစှၤကတၢၢ်မ့ၢ်နီၤ အမျးကယၤ 95 မျးကယၤနီၤ 95 မျးကယၤကဘၣ်တုၤဝဲဒၣ်လၢ ပှၤလၢအဝဲန့ၣ် ပဆှၢလီၤအစုပူၤနီၤ မ့ၢ်တုၤန့ၣ်နီၤ အဝဲန့ၣ်တၢ်သးမံလီၤ. ဘၣ်မနုၤဃိလဲၣ် ပှၤမၤလၢတၢ်ဘၢၣ်စၢၤန့ၣ် အမ့ၢ်အတၢ်ဆၢကတီၢ်တၢ်ဂံၢ်တၢ်ဘါဒီး ပှၤဘၣ်မၤဝဲဒၣ် ပှၤဘၣ်မူဘၣ်အီၣ်မ့ၢ်ဧါ ကဲဒၣ်တၢ်မၤတခါအဃိန့ၣ် ကဘၣ်ကြၢးဒိးန့ၢ်ဘၣ်အမ့ၢ် ဘၣ်ဆၣ်ဒီးနီၤ တိၢ်မၤဘူၣ်လၢပှၤဆှၢလီၤမ့ၢ်တုၤလီၤနီၤ 95 မျးကယၤထဲန့ၣ်န့ၣ်နီၤ အဝဲန့ၣ် ကမ့ၢ်ဝဲဒၣ်တၢ်လၢအသူၣ်မံသးမုာ်လီၤမ့ၢ်နီၤ. အဃိသတးန့ၣ် တဘျီခီပနၢ်ဟူဝဲဒၣ်ဒ်န့ၣ်န့ၣ်နီၤ လီၤသးဘၣ်ဒိ ဘၣ်မနုၤဃိလဲၣ် ဒုးအိၣ်ထီၣ်ဝဲဒၣ်လၢနီၤ တၢ်တနာ်န့ၢ်လိာ်သးလၢၤဘၣ်နီၤ. ဘျီဒ်န့ၣ် ဒုးလီၤစၢ်ဝဲဒၣ်လၢ ပှၤကမျၢၢ်သ့ၣ်တဖၣ်အသးတဟီၣ်စ့ၢ်ကီးနီၤ. အဃိသတးန့ၣ်နီၤ အဝဲန့ၣ် ပကဘၣ်မၤသကိးတၢ်လၢ အအိၣ်ဝဲဒၣ်ဒီး transparency နီၤ စံးတၢ်န့ၣ် ဖျိဖျိဖျါဖျါမ့ၢ်နီၤ. ဒီးအဝဲဒ်အတဲအသိးနီၤ ဒ်လၢအပူၤကွံာ်ပူၤကွံာ်သ့ၣ်န့ၣ် ယထၢတိၢ်မၤဘူၣ်ဒီးတိၢ်မၤဘူၣ်လၢအဟဲလၢယအိၣ်န့ၣ်နီၤ ညီနုၢ်န့ၣ်နီၤ လဲၤလဲၤလၢအဝဲန့ၣ် ပကတဲတၢ်လၢ ခိၣ်သ့ၣ်တဘျီဃီလီၤလၢတၢ်န့ၣ်အဃိန့ၣ်နီၤ တဘျီခီန့ၣ်နီၤ အဝဲန့ၣ်လံာ် ပကတဲတၢ်လဲၣ် လံာ်စံးဘျုးသ့ၣ်မတၤသ့ၣ်န့ၣ် အဟဲက့ၤစဲၤခံသ့ၣ်အိၣ်နီၤ. ဒီးယပာ်ဖျါလၢအဝဲန့ၣ် channel ပူၤလီၤ ဘၣ်သ့ၣ်သ့ၣ် ယတဆှၢန့ၢ်သုဘၣ်. နာ်က့သ့ၣ်နီၤ သုဘၣ်သ့ၣ်ညါလၢနီၤ တိၢ်မၤဘူၣ်လၢယဒိးန့ၢ်သ့ၣ်တဖၣ်န့ၣ်နီၤ ယမၤပျီကွံာ် ယဘၣ် ယဆှၢလီၤကွံာ်ခဲလၢာ်ခဲလၢာ် ညီနုၢ်န့ၣ် လဲၤလၢယဘၣ်နီၤ. အဃိန့ၣ် ယဘၣ်န့ၣ် ယအိးထီၣ်ခဲအံၤပှဲၤဖျၢၣ်လံလဲၣ် သၢဖျၢၣ်လံ ဘၣ်မနုၤအဃိလဲၣ် ယဆှၢစ့အါတလၢန့ၣ် ယကစၢ်စ့မးန့ၣ် အိၣ်တစဲးတမှဲမးန့ၣ် ယပာ်လီၤတဘူၣ်လၢၤဘၣ်နီၤ. ပဒိၣ်စံးကွၢ်ယၤနီၤဆိနီၤ ဘၣ်မနုၤအဃိ ယဆှၢလီၤစ့အါတလၢ နာ်က့သ့ၣ် ယဆှၢလီၤစ့တၢတဘျီန့ၣ် လဲၤဝဲဒၣ်လၢဒိၣ်ခိၣ်သးတခါန့ၣ် အကဲဒၣ်လၢလီၢ်ခၢၣ်သးလီၤ. ဒီးလၢပထၢဝဲဒၣ်လၢအဝဲန့ၣ် သုးမုၢ်သံၣ်ဘိအဂီၢ်န့ၣ် ဆှၢဝဲဒၣ်လၢပိာ်မုၣ်ကရၢနီၤ. အဃိသတးန့ၣ် လဲၤဝဲဒၣ်လီၤ. ဒီးပဆှၢလီၤစ့ၢ်ကီး တိၢ်မၤဘူၣ်လၢအူမူထါကၠိန့ၣ်နီၤ သရၣ်လၢအပှ့ၤတၢ်သ့ၣ်မတၤသ့ၣ်န့ၣ် ပာ်ဖျါထီၣ်ဝဲဒၣ်ခဲလၢာ်ခဲဆ့လီၤနီၤ. ဒုးနဲၣ်ပျးဝဲနီၤ တၢ်လၢအပှ့ၤဝဲ တၢ်လၢအသူၣ်ထီၣ်ဘှီထီၣ်ဝဲသ့ၣ်တဖၣ် ဒုးနဲၣ်ပျးထီၣ်ဝဲလီၤနီၤ. ဒီး ပဆှၢလီၤဒၣ်တိၢ်မၤဘူၣ်လၢပှၤတ့ထီၣ်ဝဲဒၣ်တၢ်ဆါဟံၣ်နာ်က့နီၤ သရၣ်မုၣ်ဒီးကမံးတံာ်သ့ၣ်တဖၣ်န့ၣ်နီၤ အဝဲသ့ၣ်ဒုးသ့ၣ်ညါဝဲဒၣ်လီၤနီၤ. ဒုးသ့ၣ်ညါဝဲလၢဒိးန့ၢ်ဘၣ်ဝဲနီၤ. အဃိန့ၣ် တၢ်ဆါဟံၣ်န့ၣ် အတ့ဝဲဒၣ်အမိၢ်ပှၢ်သ့ၣ်မတၤသ့ၣ်ဝံၤခဲလၢာ်ခဲဆ့လံ. ဒီးအဝဲန့ၣ် ဆှၢဒ့တဘျီလၢအဝဲန့ၣ် ပှၤသုးဖိပှ့ၤဝဲဒၣ် hunger အဂီၢ်တခါနီၤ တခါနာ်က့နီၤ. ဒီးဆှၢလီၤလၢကရံၣ်နံၣ်တပၤန့ၣ်နီၤ အဝဲန့ၣ် ဘၣ်ဃးဝဲဒၣ်လၢဘၣ်ကီဘၣ်ခဲ ဒီးအဝဲန့ၣ် တၢ်ဒီသဒၢအဂီၢ်နာ်က့ဆှၢလီၤက့ၤနီၤ. အဝဲန့ၣ်လၢအခိၣ်သ့ၣ်တဘျီဃီလီၤနီၤ. ဒီးတဘျီခီန့ၣ် ယထံၣ်ဒၣ်လၢပှၤလၢဆှၢလီၤန့ၢ်တိၢ်မၤဘူၣ်သ့ၣ်တဖၣ်အါတက့ၢ် အမ့ၢ်ဝဲပှၤလၢအတၢ်ဖံးတၢ်မၤအါမ့ၢ်နီၤ. စံးတၢ်န့ၣ် အဝဲသ့ၣ်ကဲဒၣ်ဒ်သိး အဝဲန့ၣ်သုးခိၣ်ဒိၣ်ဧါနီၤ အဒိလၢကရံၣ်နံၣ်ပၤနီၤ ဘၣ်မၤတၢ်လၢအရ့ဒိၣ်အါန့ၣ် ယသ့ၣ်ညါလၢစ့တုၤလီၤဒီး အဝဲသ့ၣ်ဟ့ၣ်လီၤဝဲဒၣ်လၢပှၤဘၣ်မူဘၣ်ဒါအဃိန့ၣ် ယတမၤကိၢ်မၤဂီၤပသ့ၣ်အဝဲသ့ၣ်လၢ ကဆှၢန့ၢ်အ report သ့ၣ်မတၤသ့ၣ်ဘၣ်. နာ်က့ယသ့ၣ်ညါလၢနီၤ စ့န့ၣ်တုၤလီၤဝဲအဃိန့ၣ်နီၤ ယသးမံထွဲဝဲဒၣ်လၢပှၤဟ့ၣ်တၢ်သ့ၣ်တဖၣ်အဂီၢ်မ့ၢ်နီၤ. အဃိန့ၣ်နီၤ ပအဲၣ်ဒိးစံးဒ်လဲၣ်နီၤ ဒ်သိးခါဆူညါမ့ၢ်နီၤ ခါဆူညါ ပစဲးမၤသကိးတၢ်ကန့ၢ်အဂီၢ်န့ၣ်နီၤ တၢ်နာ်န့ၢ်လိာ်သးကဘၣ်အိၣ်မ့ၢ်နီၤ. ဒီးမ့ၢ်လဲၤလီၤဝဲဒၣ်လၢဒ်သိးတၢ်ကရၢကရိအဒိၣ်နီၤ ဒ်သိးပဆှၢလၢပိာ်မုၣ်ကရၢမနုၤမတၤသ့ၣ်န့ၣ်နီၤ အဝဲန့ၣ် အဝဲသ့ၣ်ဘၣ်မၤတၢ်ကျိၤအါနီၤ ဒ်သိးအဝဲသ့ၣ်မ့ၢ်တကွဲးဝဲဒၣ်လံာ်လီၤတိၢ်လီၤဆီနာ်က့ မ့ၢ်ဒုးသ့ၣ်ညါလၢ အီ ပဒိးန့ၢ်ဘၣ်စ့ပမၤဒ်ဒ်န့ၣ်နီၤ ကဲဒၣ်တၢ်သးမံလီၤ. နာ်က့နမ့မ့ၢ်ဒၣ်ဒ်သိးပှၤမၤတၢ်တဂၤယါနီၤ ဒ်သိးနကဲလီၤပှၤမၤတၢ်တဂၤလီၤ. မ့တမ့ၢ်နအိၣ်ဒီးနထံၣ်မးဒ်လဲၣ်န့ၣ်နီၤ နကြၢးပာ်ဖျါမ့ၢ်နီၤ. မ့မ့ၢ်လီၤ certificate ဖိတဘ့ၣ်လီၤန့ၣ် တလီၤသူၣ်မံသးမံဘၣ်မ့ၢ်နီၤ. ဘၣ်မနုၤဃိလဲၣ်နီၤ certificate န့ၣ် ပှၤကွဲးသ့ကိးဂၤဒဲးလီၤမ့ၢ်ဧါ, ယၤယကွဲးသ့စ့ၢ်လီၤမ့ၢ်ဧါနီၤ. အဃိသတးန့ၣ်နီၤ transparency နီၤ တၢ် ပွင့်လင်းမြင်သာမှု ကဘၣ်အိၣ်ဒ်သိးကၠီတဂၤန့ၣ်တဲဝဲမ့ၢ်နီၤ. ဒီးအဝဲသ့ၣ်ဆှၢလီၤစ့ဒီကလးညါနီၤ, စ့ dollar ဒီကလးညါ တမ့ၢ်တၢ်စှၤယ့ဘၣ်နီၤ, နဆိကမိၣ်စၢ်ဝဲနက့ၤ convert လၢအဝဲန့ၣ် စ့ယိာ်မ့ၢ်နီၤ. အဃိသတးန့ၣ် ညီနုၢ်န့ၣ် မ့ၢ်ဆှၢလီၤစ့န့ၣ်ယၤ ယမၤလီၤတံၢ်ဝဲဒၣ်လၢ ပှၤလၢအဒိးန့ၢ်တၢ်တဂၤလၢတၢ်ဘၢၣ်စၢၤန့ၣ်ယၤ ယတဲအီၤ နဟံးန့ၢ်ခံမၢဧါနီၤ, မ့တမ့ၢ်နဟံးန့ၢ်တမၢယဲၢ်ပီၢ်ဧါ, သ့ၣ်တဖၣ်န့ၣ်လဲၤဟ့ၣ်လီၤခဲလၢာ်, ဒီးအဝဲသ့ၣ်မၤဒ်န့ၣ်ခဲလၢာ်လီၤ. အဃိန့ၣ် ယသ့ၣ်ညါထွဲဝဲဒၣ်လၢ စ့န့ၣ်အလဲၤတုၤဝဲဒၣ်ခဲလၢာ်ခဲဆ့လီၤ နဆှၢလီၤန့ၣ်နီၤ, တလီၤဖျဲၣ်လီၤဟိလၢ တဟးအိၣ်တ့ၢ်လၢၤလၢန့ၣ်ဘၣ်နီၤ. ဒီးအဒိၣ်ကတၢၢ်တမံၤယၤန့ၣ်မ့ၢ်နီၤ အဝဲန့ၣ် ယတသူအီၣ်ဝဲဒၣ်စ့ဖးလဲၢ်တၢ်ဘၣ်ဘျုးဘၣ်နီၤ. လၢအဝဲန့ၣ် ပူၤကွံာ်တဘျီခါပထၢစ့ဒီဒူၣ်ဂၤန့ၣ် ဘၣ်လဲၤဒၣ်က့ၤတၢ်လၢလဲၤထၢတိၢ်မး ကါတိၢ်ဂီၤဒုးယမၤ နာ်က့သ့ၣ်နီၤ အဝဲန့ၣ် အပူၤကွံာ်တယံာ်ဘၣ်န့ၣ် ယလီၤတူာ်ကွံာ်ယဟံၣ်လဲန့ၣ်ယါနီၤ တကလီၢ်ဘျဲၣ်ညါနီၤ တကလီၢ်ဃၣ်ဃၣ်ညါနီၤ. အဃိသတးန့ၣ် ပှၤတနီၤနီၤ ယတအဲၣ်ဒိးလၢတၢ်သံကွၢ်အိၣ်ထီၣ်ဘၣ် ဘၣ်မနုၤဃိလဲၣ်နီၤ ယဟဲအိၣ်ဝဲဒၣ်ဖဲဖဲအံၤန့ၣ်နီၤ လၢအပူၤကွံာ်နီၤ အဝဲန့ၣ် 7 နံၣ်န့ၣ်နီၤ ပူၤကွံာ် 7 နံၣ်န့ၣ်နီၤ ယပှ့ၤဟံၣ်န့ၣ်အိၣ်ဝဲဒၣ် 6 နံၣ်နီၤ တချုးပပှ့ၤဟံၣ်န့ၣ် ပစူးပာ်စ့အိၣ်ပာ်စၢၤလံ 2 ကလး 3 ကလးလံနီၤ. မ့ၢ်ဝံၤန့ၣ် ပပှ့ၤဟံၣ်ခါန့ၣ် ယမၤဒၣ်စ့ ယဝၤမၤဒၣ်စ့ ယဝၤမၤတနံၤ 13 နၣ်ရံၣ် 14 နၣ်ရံၣ်ဒီး ယတၢ်ဟဲနုာ်န့ၣ် အိၣ်ခံဘိသၢဘိနီၤ. စံးတၢ်န့ၣ် ယမၤဒၣ်လၢအဝဲန့ၣ် လၢကၠိနီၤ ယမၤဒၣ်လၢအဝဲန့ၣ် YouTube န့ၣ်တစဲးတမှဲၤ ဒီးယမၤလၢ JBS သ့ၣ်နီၤ. ဒ်န့ၣ်သ့ၣ်န့ၣ်နီၤ ယစူးဖှိၣ်စူးဖှိၣ်ဒီးစ့သ့ၣ်တဖၣ်န့ၣ် ယလီၤတၢ်ဘူးတၢ်လဲလီၤမ့ၢ်နီၤ. တမ့ၢ်ဝဲဒၣ်လၢယဟံးသူဝဲတိၢ်မးဘူးသ့ၣ်မတၤသ့ၣ်ဘၣ်. ယအဲၣ်ဒိးလၢဒုးသ့ၣ်ညါနီၤ ပှၤကမျၢၢ်လၢအဟ့ၣ်လီၤဝဲဒၣ်တိၢ်မးဘူးလၢယအိၣ်တပၤန့ၣ်နီၤ လဲၤတုၤဝဲဒၣ်န့ၣ်နီၤ 95 မျးကယၤန့ၣ် ယတဲဘူၣ်နီၤ. ဒီးထီဘိန့ၣ်လီၤ ယမ့ၢ်ဆှၢလီၤစ့န့ၣ်နီၤ ပှၤလၢအမၤလၢတၢ်ဘၢၣ်စၢၤန့ၣ် ယတပာ်ခီလီၤနီတဘျီဘၣ်နီၤ. ယဒုးသ့ၣ်ညါလီၤအဝဲအံၤန့ၣ်နဂီၢ် ဘၣ်မနုၤဃိလဲၣ် ပအဲၣ်ဒိးလၢ အဝဲသ့ၣ်သးမံထွဲဝဲစ့နီၤ. ဘၣ်မနုၤဃိယၤ ယမ့ၢ်မၤလၢတၢ်ဘၢၣ်စၢၤဒီး ပှၤမၢခီလီၤယၤ ယသးတမံစ့ဘၣ်နီၤ. ဒီးဒ်သိးအဝဲသ့ၣ်ကစၢ်သ့ၣ်တဲလီၤ နမ့ၢ်တတဲပှၤလၢပမၤန့ၢ်ပှဲၤအံၤပှဲၤအံၤဘၣ်န့ၣ် ပကစၢ်ဟ့ၣ်ပသးတကဆှီဘၣ်မ့ၢ်နီၤ. ခဲကပှၤကတဲလၢပဟံးအီၣ်တိၢ်မးဘူးအဃိန့ၣ် တဘျီဃီန့ၣ်တဲပျး အဝဲန့ၣ် တမၢယပီၢ်န့ၣ်လၢနဂီၢ် လၢနမၤစၢၤတၢ်အဂီၢ် ဒီးအဝဲသ့ၣ်တဖၣ်န့ၣ် ဟ့ၣ်လီၤလၢတၢ်ဂ့ၢ်ခိၣ်သ့ၣ်တဖၣ်အဂီၢ်ဒ်န့ၣ်မ့ၢ်နီၤ. လၢမ့မ့ၢ်ဆှၢလီၤလၢကရံၣ်နံၣ်ပၤန့ၣ် တၢ်အိၣ်ဖှိၣ်လၢအဝဲန့ၣ် တၢ်အိၣ်ဖှိၣ်လၢ Illinois အဝဲန့ၣ် Rockford နီၤ Illinois ကရံၣ်နံၣ် အဝဲန့ၣ် တၢ်အိၣ်ဖှိၣ်ဝဲန့ၣ် ဟ့ၣ်လီၤဝဲန့ၣ် လဲၤတုၤခဲလၢာ်ခဲဆ့လီၤ မ့ၢ်တၢ်ခါန့ၣ်ဒံးနီၤ. ဒီးခိၣ်နၢ်သ့ၣ်အဝဲသ့ၣ်တၢ်မၤအါဒီးတကွဲးဒုးသ့ၣ်ညါဘၣ်နာ်က့သ့ၣ် လဲၤတုၤခဲလၢာ်ခဲဆ့လီၤမ့ၢ်နီၤ 100% လီၤတၢ်ခါန့ၣ်ဒံး ပှၤဘၢၣ်တီၤလၢအဝဲန့ၣ် ဟံးအမျးကယၤသ့ၣ်တအိၣ်ဘၣ်မ့ၢ်နီၤ. အဃိသတးန့ၣ်တဘျီခီန့ၣ်နီၤ လီၤသးအုးနီၤ ဘၣ်မနုၤဃိလဲၣ်နီၤ ပှၤမ့ၢ်တပာ်လုၢ်ပာ်ကဲဝဲဒၣ်တိၢ်မးဘူးလၢပဆှၢလီၤဒီး မ့ၢ်သူလၢနီၢ်ကစၢ်အဂီၢ်န့ၣ် လီၤသးအုးမ့ၢ်ဧါနီၤ. ဘၣ်မနုၤဃိလဲၣ် ပှၤဟ့ၣ်တိၢ်မးဘူးသ့ၣ်တဖၣ်အါတက့ၢ် ပှၤသူၣ်က့သးပှၢ်တနီၤန့ၣ်မးန့ၣ်နီၤ တၢ်ဟဲနုာ်မးတအိၣ်ဘၣ် အိၣ်ဒၣ်လီၤလၢပဒိၣ်တၢ်မၤစၢၤတစဲးတမှဲၤမးန့ၣ် အဝဲသ့ၣ်ဟ့ၣ်လီၤဝဲဒံးအဃိသတးန့ၣ်နီၤ ပကဘၣ်နၢ်ပၢၢ်နီၤ. ပမ့ၢ်တနၢ်ပၢၢ်အီၤဒ်န့ၣ်နီၤ အဝဲန့ၣ် တၢ်လၢတၢ်ဒဲးဘးန့ၣ် အဖှီၣ်ပှၤသ့နီၤ အဝဲတဲဒၣ်နီၤ တၢ်ဒဲးဘးဖှီၣ်ပှၤနီၤ. အဃိသတးန့ၣ် နမ့ၢ်တမၤလၢတၢ်တီတၢ်လိၤအီၤဒ်န့ၣ်နီၤ ပှၤမ့ၢ်တသ့ၣ်ညါထွဲနာ်က့နီၤ တၢ်ဒဲးဘးအီၤဒ်န့ၣ် အလူၤပိာ်နခံသ့လီၤနီၤ. အဃိန့ၣ် အိၣ်ဒၣ်လီၤလၢအဲၣ်ဒိးဒုးသ့ၣ်ညါဒံးလီၤနီၤ. လဲၤဖးထီကံညါနီၤ. OK တၢ်ဘျုးကိးဂၤဒဲးလီၤ. တဟါညါအံၤကမ့ၢ်ဝဲဒၣ်ပှဲၤအံၤလီၤနီၤ. ဟ့ၣ်ဂံၢ်ဘါလၢ thumbs up ကွဲးလီၤဒၣ် comment, subscribe စ့ၢ်ကီးဝဲဒၣ်လၢ Daily Karen News YouTube channel ဖီလာ်န့ၣ်တက့ၢ်. နၤလၢအဂ့ၤကိးဂၤဒဲး. Bye bye.